Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖါသံကွဲအဂ့ၢ်အကျိၤ, တၢ်တဲဖိတဖျၢၣ်ဒုး ဟဲခီဖျိဝဲသးလၢပဒီပုၢ်ဝဲၢ်ခွါစီၤဖိအအိၣ်ကဒီးလီၤနီၤ, မ့မ့ၢ်လၢဖါဘံၣ်ခိၣ်ဒုး နကဘၣ်လၢခဲမိၢ်ဂီၤ လၢခဲမုၢ်ဆ့ၣ်ဟါခီလီၤ. အဃိန့ၣ်ဒီးတချုးလၢပလဲၤလၢတၢ်တဲဒံးဘၣ်န့ၣ်, ဒ်ယတဲတ့ၢ်သုမဟါအသိးလီၤ. ယဆိကမိၣ်လၢယကတ့ထီၣ်တၢ်ဂီၤမူတကါ ယကပာ်နီၣ်စဲးအီၤ, ဘၣ်ဆၣ်သနာ်က့ဒုးပာ်နီၣ်စဲးတၢ်ဆၢကတီၢ်တအိၣ်ဘၣ်, ယကတဲလိၤတဲဃီၤစ့ပျးလိၤဃီၤနသုဖဲလီၤ. ဘၣ်ဃးလၢဘျါအ့ၣ် ပှၤသံကွၢ်ယၤဒုးအိၣ်တဘျုးလၢအဂၤညါ, ဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ်သ့ၣ် ယကစ့ပျးဒၣ်ဝဲနသု, ဒီးတၢ်တဲဝဲတၢ်လၢဘျါအ့ၣ်န့ၣ်န့ၣ် တမ့ၢ်ပှၤတ့ဝဲလၢလၢၢ်မုၢ်လၢၢ်ဆံၣ် တမ့ၢ်ပှၤတ့ဝဲလၢတၢ်တရၢန့ၣ်ဘၣ်. တၢ်လၢဘျါအ့ၣ်န့ၣ်န့ၣ် ပှၤပာ်သူၣ်က့သးပှၢ် ပှၤကူပှၤကညီ ပှၤလၢပျၢၤလၢညါမၤတ့ၢ်ဝဲခီဒုးနီၤ, မ့မ့ၢ်ဒ်သိးလၢကၠိဆၢကတီၢ်ခဲဘျီဒုး ပှၤတ့ဘျါအ့ၣ်န့ၣ် မ့ၢ်ပှၤမၤဝဲကလဲၣ်ကလီၤဒုး ယတဲတဘၣ်လၢၤဘၣ်, ယကတဲန့ၢ်တၢ်လၢညါခီခီ, ဘၣ်သ့ၣ်သ့ၣ်ဒီးကစၢၢ်ခံကလိကျါခဲအံၤ ပှၤတ့ဝဲကန့ၣ်ကအိၣ်ဒံးတနီၤ, တၢ်လၢဘျါအ့ၣ်န့ၣ် ပှၤတ့န့ၣ် ပှၤလဲၤဝဲန့ၢ်ဝဲဘၣ်ဃးလၢဘျါအ့ၣ်ဘျါဆံၣ် ဒ်သိးလၢအထုးအကျါ အထုးအကၠီနီၤ တၢ်ဒိလ့ပူၤတပူၤန့ၣ်, ပှၤမ့ၢ်ထံၣ်ဖုးဘျါဒီသူဘျါဒီဂီၢ် ဘျါအိၣ်လၢလ့ပူၤန့ၣ်, ဒ်သိးလၢအအ့ၣ်ဆါလီၤတရၢန့ၣ်သု, ပှၤလဲၤဝဲန့ၢ်ဝဲလၢအဃ့သံဃ့ထီလၢဟီၣ်ခိၣ်အဖီလာ် ပှၤလဲၤန့ၢ်ဝဲ ဟီၣ်ခိၣ်တရၢန့ၣ် အကဲဝဲဒၣ်အထုးအကၠီတရၢန့ၣ်, ပှၤလဲၤန့ၢ်ဝဲ ပှၤလဲၤခူၣ်န့ၢ်ဝဲ ပှၤလဲၤဝဲန့ၢ်ဝဲ ကပာ်ဝဲဒီးဘျါအ့ၣ်တစဲးတမှဲက့ၤ, ဘျါန့ၣ်တမ့ၢ်ဒ်သိးလၢ ဘျါလၢအဟးယူၤ မုၢ်နၤခီဘျါတရၢန့ၣ်မ့ၢ်နီၤ, ဘၣ်စ့ပျးလီၤတံၢ်လီၤဆဲးဘူးတစဲးဖိ, ပှၤဖိသၣ်ဒိၣ်ထီၣ်သီခဲကျါ နၢ်တပၢၢ်ဘၣ်ဒီးဝံသးစူၤ စ့ပျးလီၤတံၢ်လီၤဆဲးလီၤ, တုၤလၢစ့ပျးဘၣ်လီၤဒုး လဲၤဝဲန့ၢ်ဝဲဝံၤန့ၣ် ပှၤဟဲက့ၤကၠီၣ်ဝဲ, ပှၤဟဲက့ၤကၠီၣ်ဝံၤန့ၣ် ပှၤဖီဝဲတၢ်တဲဝဲ, ပှၤဖီဝဲဝံၤန့ၣ် ဖီဝဲဝံၤန့ၣ် ပှဲၤဝဲ, ပှဲၤဝဲဝံၤန့ၣ် ခွဲးဝဲ, ဒ်သိးဒီးပှၤဖီကထံ ပှၤဖီနီၢ်ကွဲအ့ၣ် ပှၤဂံၢ်ဘျဲးကထံ တၢ်တရၢန့ၣ်သု, ပှၤမၤဝဲတပတီၢ်တပတီၢ်ယါန့ၣ်, တကးသံန့ၣ် ကးတကးပှၤတနီၤကသ့ၣ်ညါဝဲ, ပှၤဖီဝဲအၢယါန့ၣ်န့ၣ်, ဒီးတုၤလၢခွဲးဝဲဝံၤန့ၣ် လိဃ့ဝဲ, လိဃ့ဝဲတုၤလၢဃ့န့ၣ် ပှၤတိၢ်ဝဲ, ဒီးတိၢ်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 ဝဲတုၤလၢကမူၣ်ခွါကလာ်န့ၣ် တၢ်လၢဘျါအ့ၣ်န့ၣ် အိၣ်ဒီးဘျါအ့ၣ်ဝါကဒီးက့, မ့မ့ၢ်လၢဘျါအ့ၣ်ဝါတရၢန့ၣ် ပှၤပၢလီၤက့ၤဝဲဒၣ်ယီၢ်နီၤ, ဒီးပှၤတၢ်တုၤလၢကဲထီၣ်ဝဲဘျါအ့ၣ်ဝံၤန့ၣ် အန့ၣ်ပှၤကိးဝဲလၢဘျါအ့ၣ် ဘၣ်ဆၣ်သနာ်က့န့ၣ် ကဲထီၣ်ဘျါအ့ၣ်လံန့ၣ် နကခးဒ်နခးတပိၢ်ဘၣ်. ဒ်သိးလၢနခးအီၤကပိၢ်အဂီၢ်န့ၣ် နကဘၣ်ယီ နကဘၣ်တိၢ်ဃုာ် နကဘၣ်ဖီဃုာ် နကဘၣ်မၤဃုာ်အီၤဒီး သွၣ်, သွၣ်ဒ်သိးလၢဖိသၣ်ခါပှၤကုၢ်ဘျါအ့ၣ် ပှၤတိၢ်ဃုာ်ဘျါအ့ၣ်န့ၣ် အမုၢ်ကတၢၢ်န့ၣ် ပှၤကိးလၢ တဆံးတဆံး, သ့ၣ်တဆံးမၤသးလၢအသၣ်ဆံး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 တရၢန့ၣ်, ဒီးသ့ၣ်တရၢန့ၣ် ပှၤအသွၣ်န့ၣ်ဖှံလီၤ, အတယၢၢ်န့ၣ်ဖှံလီၤ. ဒီးပှၤကုၢ်န့ၢ်ဝဲဒ်သိးနကကုၢ်လၢသ့ၣ်ပဟံၣ် သ့ၣ်ဆိ သ့ၣ်ဖှ့ အသွၣ်တရၢန့ၣ် အစ့ၣ်တပံးဘၣ်, ကဘၣ်မ့ၢ်သ့ၣ်လၢအတယၢၢ်ဖှံဖှံဖိန့ၣ် နကုၢ်န့ၢ်အသွၣ်ဝံၤန့ၣ် နတိၢ်ဃုာ်အီၤဒီးဘျါအ့ၣ်န့ၣ်, တၢ်ဒိဒီးနမ့ၢ်မၤဝဲဒၣ်သွၣ်န့ၣ် တကီၤန့ၣ် နကဘၣ်မၤဘျါအ့ၣ်န့ၣ် တၢ်နထံဒီတစဲးကွဲပှၤအၢ ကွၢ်ဖဲနကမၤကွၢ်ဖဲကလဲၤလီၤသးလီၤ. ဒီးတုၤလၢပှၤတိၢ်ဘျဲဃုာ်ဝဲဝံၤန့ၣ် ပှၤတိၢ်ကမူၣ်ဘျဲဃုာ်ဝဲဝံၤန့ၣ် ပှၤဖီဖီဝဲဝံၤန့ၣ် ပှဲၤပှဲၤမၤကဒီးဝဲကၠါကၠါန့ၣ်, ဒီးတုၤလၢဝံၤခဲလၢာ်ခဲဆ့ဝံၤန့ၣ် ပှၤလိဃ့ဝဲ ပှၤတိၢ်ကမူၣ်ဝဲ တိၢ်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 တုၤလၢကမူၣ်ဆွါကလာ်န့ၣ်, အန့ၣ်ပဘၣ်မၤဝဲဒီးထံဒီးနိယ့ၣ် တမၤဒီးထံဒီးနိဒုးစ့ၣ်တပ့ၤဘၣ်နၤဧၢ. ဝံၤတဘျီန့ၣ် တုၤလၢပှၤတိၢ်ကမူၣ်ဝဲကမူၣ်တၢ်လၢထံဆးတဘျီန့ၣ် ပှၤဒွဲၣ်ကွၢ်ဝဲ, ပှၤဒွဲၣ်ကွၢ်ဝဲမးမ့ၢ်ကဲမ့ၢ်ဂ့ၤန့ၣ် ဘျါအ့ၣ်ဒ်နခးထံဆးလီၤ. အဝဲန့ၣ်ပှၤကိးလၢပှၤတ့ဘျါအ့ၣ် ပှၤတိၢ်ဘျါအ့ၣ် ပှၤမၤဘျါအ့ၣ်နီၤ ဒီပုၢ်ဒီဝဲၢ်သ့ၣ်, စ့ပျးနသုဝံၤလံ. ဘျါအံၤန့ၣ် တမ့ၢ်ပှၤတ့ဝဲလၢလၢၢ်လၢလ့ဘၣ်, ပှၤတ့ဝဲဒၣ်လၢဘျါအံၤဟီၣ်ခိၣ်ညၣ်ထံ နီၢ်လၢဘျါအံၤအဆံးအထုးအကၠီတရၢန့ၣ်လီၤ. အဃိန့ၣ်ဒီး အန့ၣ်ပှၤကိးလၢဘျါအံၤ ပှၤကညီလၢပျၢၤလၢညါတ့ဝဲ ပှၤကညီလၢပျၢၤလၢညါမၤဝဲ တၢ်လၢပှၤကညီအံၤန့ၣ် အိၣ်ဒီးတၢ်သ့အိၣ်ဒီးတၢ်ဘၣ်, ဘၣ်ဆၣ်သနာ်က့ ကၠိဆၢကတီၢ်ခံခါခဲဘျီ ပှၤဒိၣ်ထီၣ်ကျဲခဲအံၤကျါန့ၣ် ထံၣ်ပှၤဂၤဂ့ၤန့ၢ်က့ၤအကစၢ် အဃိန့ၣ်ဒုးမၤတသ့လၢၤဘၣ်. တၢ်လၢပျၢၤလၢညါတဒ်သိးဆၢကတီၢ်ခံခါခဲဘၣ်. အဃိန့ၣ်ဒီပုၢ်ဒီဝဲၢ်သ့ၣ်ဧၢ, ဘျါအံၤ, ဘျါအံၤန့ၣ် ယစံးပၠးနသုဝံၤလံ. ဒီးပှၤဘျါအံၤန့ၣ် ပှၤတ့ဝဲအါဂၤအါမျိုး ပှၤမၤဝဲအါဂၤအါမံၤအါမျိုးလီၤ. တနီၤနီၤန့ၣ် တိၢ်ဃုာ်ဝဲ, တိၢ်ဃုာ်ဝဲဒီးသွၣ်ဝံၤလီၤဒီး ဒွဲၣ်ဝဲမ့ၢ်ကဲဒီးခးဝဲအိၣ်လီၤ. ပှၤတ့ဝဲန့ၣ်အါမံၤအါမျိုးလီၤ ဒီပုၢ်ဒီဝဲၢ်သ့ၣ်. ဒီးကပၠးန့ၢ်နသုဒ်သိးလၢတၢ်ဂီၤမူသ့ၣ် အ proof တအိၣ်ဘၣ်. ဘၣ်ဆၣ်သနာ်က့ဒီးတဲပၠးနသုဒုး မ့ၢ်နာ်ဒီးနာ် မ့ၢ်တနာ်ဘၣ်ဒီးဝံၤလီၤ. အဃိန့ၣ် အဝဲန့ၣ်ကဲဝဲတၢ်နီၢ်ကီၢ်, ဒ်သိးယတဲနသုလီၤ, ဘျါအံၤန့ၣ် ပှၤတ့ဝဲအါဂၤအါမံၤ ပှၤတိၢ်ဝဲအါဂၤအါမံၤအါမျိုးလီၤ. လိၣ်ဒၣ်လၢပှၤကညီလီၤ. နခီဒီးအနံၤန့ၣ်မၤဝဲသးကန့ၣ်လီၤ. တမံၤဂ့ၤတမံၤဂ့ၤ ပတဲဒၣ်ဒုး ပှၤထီၣ်ဘးညါမးဃုပနံး ဒီးဝံသးစူၤလီၤ. ပတမၤယံာ်မၤနီၢ်ပသးလၢၤဘၣ်, တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်န့ၣ် ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤညီလၢ မိၤဆိဖးဒိၣ်ဖးသံကွဲအဂ့ၢ်အကျိၤန့ၣ်လီၤ. ပှၤတၢ်တဲစိၤတဲဒိဝဲလၢပျၢၤလၢညါတဘျီ, နပှၤတဝီဖးဒိၣ်ဝဲတဖျၢၣ်, တဝီဖးဒိၣ်တဖျၢၣ်န့ၣ် တၢ်ဟံၣ်ခိၣ်ဒုးကဘၣ်လၢအဖျၢၣ် 45 ညါ, ဒီးတဝီတဖျၢၣ်န့ၣ် နဘၣ်ဃးလၢပှၤကူပှၤကညီန့ၣ် တဲဝဲအိၣ်ဒီးပှၤမၤသ့အီၤအိၣ်ဒီးအိၣ်က့ၤ အိၣ်ဒီးပှၤနီၢ်ဖှီၣ်နီၢ်ယာ်ဒီးအိၣ်က့ၤ တဝီဖးဒိၣ်တဖျၢၣ်န့ၣ် ဘၣ်ဃးလၢပှၤထူစံာ်လိာ်ပှဲၤဒ်အိၣ်ဒီဒီဒူၣ်, ပှၤကညီလၢအိၣ်ဒီးကျီၢ်ဒီးပနၢ်ဒီးတၢ်ဖိတၢ်လံၤလၢဒိၣ်ထီၣ်ထီထီၣ်ဒ်သိးလၢသူဝဲလၢထဲးစံာ်ထဲးကွါတရၢန့ၣ်, ပှၤထဲးအီၤဖံးအီၤမၤအီၤတၢ်ကန့ၣ်အိၣ်ဒီဒူၣ်နၤ, ဒီးလၢတဝီတဖျၢၣ်န့ၣ်အပူၤန့ၣ် နလၢတဝီကံၢ်သး တဘူးတယံၤဒီးတဝီသးပှၢ်ဒီးန့ၣ် အိၣ်ဒၣ်ဒီးပှၤသထ့ဖးဒိၣ်ဖဲန့ၣ်တဂၤ သထ့ဖုပှၢ်တဂၤနၤ သထ့တဒၢး, သထ့တဂၤန့ၣ် ပှၤကဲဝဲပှၤကညီလၢပှၤပံဒံသီနိ, ကဲဝဲပှၤကညီလၢပှၤတၢ်န့ၢ်အီၤတကဲဂုာ်ခံကဲ, ဒ်သိးပှၤတဲဝဲလၢထါအသိးန့ၣ် တဲပှၤမံၤလၢပျၢၤရူအီၤထံ, ပှၤမံၤလၢပျၢၤရူအီၤကီၢ်ဒီး န့ၢ်ထံအီၤထံဒီတဝီ, န့ၢ်ကီၢ်ကီၢ်ဒီတဝီ, ဖိသၣ်ခဲကနံၣ်အံၤဘျီ အီၣ်ဘၣ်တမီဂုာ်ခံမီန့ၣ်, မၤဝဲအသးဒ်န့ၣ် သထ့ဖုပှၢ်န့ၣ် ပံဒံတပှၢ်တၢၢ်တၢ်တဲဝဲ ဒ်သိးလၢအပျဲၢ်အဘီၣ်သ့ၣ်န့ၣ် ပှၤမၢအီၤဝဲတလီၤဆီဒီး ပှၤမၢအီၤကျီၢ်မၢအီၤပနၢ်ဘၣ်. ဘၣ်ဆၣ်သနာ်က့ဒီး ပှၤဒူဖိတဝီဖိလၢအိၣ်လၢခိၣ်ဃၢၤန့ၣ် အတၢ်ကွၢ်ဆါမဲာ်သံအီၤအိၣ်တနီၤ အတၢ်အဲၣ်ဘၣ်အီၤဒီးအိၣ်ကဒီးတနီၤက့နၤ, မၤတဘၣ်က့ဘၣ် ကဲဒီးပှၤကညီဒီး အိၣ်ဒီးပှၤအဲၣ်တနီၤတအဲၣ်တနီၤန့ၣ် ကအိၣ်ထဲန့ၣ်ပှၤကအဲၣ်လဲၤလဲၤတမ့ၢ်က့ဘၣ် ကအိၣ်ထဲန့ၣ်ပှၤသးဟ့လဲၤလဲၤတမ့ၢ်က့ဘၣ်. အဃိန့ၣ် သထ့ဖုပှၢ်တဂၤန့ၣ် တၢ်တဲဝဲဒၣ်အိၣ်ဒၣ်အဖိမုၣ်တဂၤက့ အဖိမုၣ်အဒုးဂ့ၤဝဲလၢအလၢာ်, အတၢ်ခိၣ်ဘိၣ်ဒိၣ်ခိၣ်နွံထီ စုနၢတစူၣ်ခီၣ်နၢတစဲး မဲအ့ၣ်ပျ့ၤသွဲးထူထံဘၣ်လၢာ်ခိၣ်ဒိၣ်တၢ်ဂ့ၤပှၤ beautiful နၤ. လၢတဝီတဖျၢၣ်န့ၣ် တဝီဖးဒိၣ်တဖျၢၣ်လၢမုၢ်နုာ်တကပၤန့ၣ် အိၣ်ဒၣ်ဒီးပှၤတဝီဖိဖဲန့ၣ်တဖျၢၣ်က့, တဝီဖိတဖျၢၣ်န့ၣ် မ့ၢ်လဲၤဒုးကဘၣ်တနံၤမုၢ်ကျဲ လဲၤလၢဂီၤတုၤလၢမုၢ်ထူၣ်န့ၣ်, ဒီးလၢတဝီဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးပှၤမိၤဆိဖဲန့ၣ်တဂၤ, မိၤဆိဂၤန့ၣ် ပှၤကိးမံၤကိးသၣ်လၢမိၤဆိဖါသံကွဲ, မိၤဆိဖါသံကွဲန့ၣ် ဒီးတၢ်တဲဝဲတၢ်လၢမိၤဆိဖါသံကွဲန့ၣ် တမ့ၢ်ပှၤကလီကလး ထါမတၤ အ့စံးပြဲးကွံသးဘ့ၣ်တဂၤဘၣ်. ပှၤတဂၤန့ၣ် ဖးန့ၢ်နၤ မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤတၢ်အူတၢ်ပီဒီးပှၤနၢ်ဘဲဝါလီၤ. ဘၣ်ဆၣ်သနာ်က့ကဲပှၤကညီတဂၤလၢ တပျးလီၤစုမဲာ်ခီၣ်မဲာ်ဘၣ်. ဒ်သိးပှၤသးပှၢ်တဲတၢ်ကတိၤဒိတဲဝဲဃဲးဖိအံၤလၢအတြီပူၤန့ၣ်, ဃဲးဖိအံၤလၢအတြီပူၤ သးမံညီလၢတပာ်ဖျါထီၣ်စုမဲာ်ဘၣ်. ပှၤကညီလၢတပိာ်မံၤပိာ်သၣ်လိာ်သးဘၣ်. ကစၢ်တၢ်သ့တၢ်ဘၣ်အိၣ်န့ၣ် သူဝဲလၢအလီၢ်အလီၢ်လီၤ. လၢတဝီတဖျၢၣ်န့ၣ်တမ့ၢ်လၢတဝီဒိၣ်က့ဘၣ်, ဟံၣ်ခိၣ်န့ၣ်ကဘၣ်ဒၣ်ဖျၢၣ် 10 လီၤ. အိၣ်အါဒၣ်တက့ၢ်လၢပှၤနီၢ်ဖှီၣ်နီၢ်ယာ်လီၤ. ဖါသံကွဲန့ၣ်လၢတဝီပူၤန့ၣ် အါလၢပှၤအဲၣ်ဘၣ်အီၤက့, ဘၣ်မနုၤအဃိလဲၣ် ပှၤအီၣ်ဘၣ်စုလီၢ်ခီၣ်ခိၣ်, အဃုအီၣ်ဃာ်တၢ်ဖိလံၤဖိဃၣ် တၢ်ဟိတၢ်ဃီထီထံၣ်ထီမံၤ မ့ၢ်တြဲၤမ့ၢ်မီၢ်မ့ၢ်တၢ်ပၢ ဃုဃာ်အီၤဝဲဘၣ်န့ၣ် ဟ့ၣ်ထီၣ်ခီလီပှၤတဝီဖိဘျီဘျီ, လဲၤဆါဝဲလၢတဝီဖးဒိၣ်ဘျီဘျီလၢကျိချံပှၢ်သးပှ့ၤန့ၣ်, နဒီးအကျိန့ၣ်တၢ်တဲဝဲတၢ်အိၣ်ခံကျိာ်နၤ, မ့မ့ၢ်လၢအကျိတၢတၢတကျိာ်န့ၣ် ကဲဝဲဒၣ်တီၢ်ပျိလီၤ. ကဲဝဲတီၢ်ပျိ နသူဝဲလၢခးအီၣ်ဆၣ်ဖိကီၢ်ဖိအဂီၢ်လီၤ. ဒီးမ့မ့ၢ်လၢအကျိလၢခံကျိာ်တကျိာ်န့ၣ် ပှၤကိလိဆဲးဖှီနၤဧၢ တၢ်တဲဝဲ, ကိလိဆဲးဖှီန့ၣ် တဲတသ့လၢၤဘၣ်, အတသူဝဲနီတဘျီဘၣ်, သူလီၤဝဲလၢတၢ်ရ့ဒိၣ်လီၤ. မ့ၢ်ဘၣ်ဃးလၢအကိလိဆဲးဖှီတခိၣ်န့ၣ် နအချံမ့ၢ်ဂ့ၤ အမိၢ်ပှၢ်လိၤမ့ၢ်ဂ့ၤန့ၣ် အိၣ်ညါမးဒီးပာ်လံာ်ကျိာ်တဖျၢၣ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 ်နၤဧၢ, ပာ်လံာ်ကျိာ်အမ့ၢ်လံာ်ဆီဝဲကျိာ်အသ့ၣ်ညါဘၣ် အ့ကွဲးလဲလဲ အကစၢ်မၤဝဲလီၤ. ဘိၣ်ဘံဝဲပာ်ဝဲလၢတပှၢ်ခိၣ်လၢအလီၢ်ကနၤ ဒီးတဘျီန့ၣ်ဘၣ်တနံၤတခီန့ၣ် မိၤဆိဖးဒိၣ်ဖါသံကွဲၤန့ၣ် တဲဝဲအဖိအမါနၤဧၢ, တၢ်တဲအီၤဖဲလဲၣ် ဖိသ့ၣ်မါသ့ၣ်, ပှၤမုၢ်ပှၢ်, ပှၤယအိၣ်တၢ်တကတီၢ်အံၤ တၢ်ကၢၣ်တၢ်ကျူအံၤသးရၤမး, ဒီးတၢ်ဖံးတၢ်မၤလၢခုပူၤသံၣ်ပူၤဒီးလီၤစှၤက့ၤ ဒီးတၢ်ကိၢ်, အဃိန့ၣ် တၢ်ကိၢ်ခါကဲဒုးတၢ်မၤစှၤ ကဲ တၢ်တဲအီၤပှၤမုၢ်ပှၢ်ဧၢ, အဲၣ်ဒုးခဲမဟါကဒုး ယကကတဲာ်ကတီၤထီၣ်ယသး ဒီးတိၢ်လီၤန့ၢ်ယၤနီၤ ဘုဘ့ၣ်ဟုသးနီၤ သၢတလီၤလွံၢ်တလီၤဖဲန့ၣ်, ယကလီၤမၢ်နီၤ ခံသီသၢသီမး အကတၢၢ်လွံၢ်သီ, ယကလဲၤအီၣ်ခူအီၣ်ပှၢ်တထံၣ်, မါဃီတတဲပိာ်တဲအါဒၣ်ဘၣ်, တဘျီန့ၣ်ကတဲာ်ကတီၤထီၣ်န့ၢ်ဝဲအဝၤထၢၣ်ဖိမီၤဖိန့ၣ်, ဒီးဖါသံကွဲၤန့ၣ်, အဝဲန့ၣ်ကဲမိၤဆိတဂၤလီၤ. တဝီတဖျၢၣ်ပူၤမိၤဆိတဂၤက့လီၤ. ဒီးတၢ်လီၢ်န့ၣ် မုၢ်သုသ့ၣ်အိၣ်တၢ်လီၢ်န့ၣ် တၢ်ထံချံထံယွၤထံဆဲးမဲာ်ခုၣ်န့ၣ်, ဒီးတုၤလၢ မံတုၤလၢမုၢ်ဝါထီၣ်န့ၣ်, မိၤဆိဖးဒိၣ်ဖါသံကွဲၤကၠီၣ်ဒီးကျိဖိဝၣ်ဖိန့ၣ်, ဖါပျဲၢ်လွဲ နလွဲလွဲလၢ တဝီဃၢၤန့ၣ် လွဲလွဲတုၤလၢပှၢ်ကတီၢ်ထံးလီၤန့ၣ်, ဖါပျဲၢ်ကွၢ်ဒီးယၤခီယၤခီနၤ, ကဘၣ်လဲၤဃုအီၣ်ဃုအီတၢ်အါတမံၤဂ့ၤတမံၤဂ့ၤ ယကထီၣ်ဒီးကစၢၢ်ဖါသူဖျၢၣ်ဒံး, ဖါပျဲၢ်ခးချ့ထီၣ်လၢဘၣ်ဘၣ်အီလီၤထံအိၣ်ဘှံးအသးဝံၤန့ၣ် ထီၣ်ညါမးကစၢၢ်န့ၣ် ထုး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 န့ၣ် တလီၤဆီဒီးတၢ်တဲဝဲဒၣ်ဖုပူၤကထီၣ်ပျဲကွဲပျဲကစၢၢ်န့ၣ်ဘၣ်. ကွဲပျဲကစၢၢ်န့ၣ် ပှၤထီၣ်ဝဲဒၣ်ဒီဒီနံၤမုၢ်ဟါကျဲ, ပှၤဖုပူၤကယၤတနၣ်ရံၣ်အတီၢ်ပူၤ တုၤသဝး, အဝဲန့ၣ်တၢ်နီၢ်ကီၢ်, ဖုပူၤကၢ ဖုပူၤကၢ ပှၤကသ့ၣ်ညါတဂၤဂၤက့ၤအသ့ၣ်ညါဘၣ်နၤ, ပှၤဖုပူၤကၢဒုး တကိးလၢအမံၤလၢအဝဲတဖျၢၣ်ဘၣ်, အမံၤလၢအဝဲတဖျၢၣ်န့ၣ် ကိၢ် ကကိးယထးခိၣ်ဆါနၤဧၢ, အဃိန့ၣ်ဒီး ကကိးလၢဖုပူၤကၢလီၤ, ပှၤ ကွဲပျဲကစၢၢ်ပှၤထီၣ်လၢဂီၤမုၢ်ဟါ, ဖါပျဲၢ်ယၤဝဲတနၣ်ရံၣ်ဒုး ပှၤဃးဃ့ညါက့ၤနၤ, တဘျီန့ၣ် ပှၤမိၤဆိဖးဒိၣ်ဖါသံကွဲၤန့ၣ် ထီၣ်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 ဝဲန့ၣ် မုၢ်ဟဲထီၣ်တကဝၢ်ဖဲန့ၣ် ထီၣ်ဝဲတုၤလၢကစၢၢ်လူၤပျိခိၣ်တၢ်ဖါသူခိၣ်န့ၣ် ပကွၢ်ကၠိဝဲဒၣ်န့ၣ် ပ နတဲတသ့လၢၤဘၣ်, တၢ်ခိၣ်တၢ်ဃၢၤန့ၣ်မ့ၢ်သ့ၣ်ဒိၣ်ကျိၤသွါ, မ့ၢ်တၢ်ဖိလံၤဖိဃၢ် မ့ၢ်ထိၣ်ဂံၢ်မ့ၢ်ဆီမံၤ မ့ၢ်ကယူၤတရံးကယူၤပှၢ် တၢ်အုးတၢ်တြီၣ် ထိၣ်ခံထိၣ်ကီပၢ ထိၣ်ဂံၢ်ဆီမံၤ လံာ်လူၤနိဃဲ ယုၢ်ဖိဃဲဖိတ တဲတသ့လၢၤဘၣ်. တၢ်စံၣ်ထီထီလီၤလီၤ ပၢကိးကဝဲၢ်ပျီၢ်ကဒီ သူၣ်ကမဲာ်သးကမဲာ် တၢ်လၢသ့ၣ်ဒိၣ်ကျိၤသွါခံန့ၣ် လီၤကလၢာ်ဝဲလၢပှၢ်ပူၤန့ၣ် ဖါပျဲၢ်ကွၢ်ဝဲတၢ်သယုၢ်လီၤဒီးကဒၢကဒၢနၤ, ဒီးကွၢ်ကွၢ်ကွၢ်န့ၣ် အသးန့ၣ်ဟဲလိၣ်ထီၣ်ကဒီးကလဲၣ်တသ့ၣ်ညါက့ၤဘၣ်. ကွၢ်ကၠိဝဲလၢမဲာ်ညါမုၢ်ထီၣ်န့ၣ် အိၣ်ဒီးပှၢ်ဖဲန့ၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ်ဒုးမ့ၢ်လဲၤဒုး နကဘၣ်တသီကျဲနၤဧၢ ဖါပျဲၢ်ဆိကမိၣ်ဝဲ, တမံၤဂ့ၤတမံၤဂ့ၤဒုး ယကဘၣ်လဲၤ, ယဲဒၣ်အံၤတုၤလၢမိၤဆိအံၤဒုး ပီၣ်လဲလီၤကျိၤဒီးတၢ်ဒိၣ်လီၤဝဲ, မိၤဆိဒူဒူ တၢ်ဒိၣ်ဒူဒူဒုး ပီၣ်လဲလီၤကျိၤလီၤ. ယဲဒၣ်အံၤလီၤထံနၢဆံလီၤခိနၢဃိလီၤ, ကဘၣ်လွဲၢ်. တဘျီန့ၣ် ဖါပျဲၢ်အိၣ်ဘှံးအိၣ်သါဖဲန့ၣ်တဘ့ၣ်အဃိန့ၣ်, အဝဲလွဲၢ်, နလွဲၢ်ဝဲန့ၣ် ပှၤပှၤတဂၤန့ၣ် ပှၤလွဲၢ်တၢ်ချ့ တၢ်တသီခံသီကျဲလွဲၢ်ဝဲတဘ့ၣ်အဖိတုၤလီၤ. ဒ်သိးပှၤသးပှၢ်တဲလၢထါတၢ်ကတိၤဒိန့ၣ်, တဲတၢ်ပြံကဒံအထံယံၤ, တၢ်ပြဲကဒဲအထံယံၤန့ၣ် ပှၤမံလၢပျၢၤလဲၤအီၤမံ, ပှၤပှၢ်လၢပျၢၤလဲၤအီၤမံ, ပာ်ဖိသၣ်ခဲကနံၣ်အံၤ လဲၤသုးဟဲက့ၤမုၢ်တခံန့ၣ်, ပှၤဃးဃ့က့ၤလီၤ. လွဲၢ်တပှၢ်တၢၢ်ဝဲန့ၣ် တၢ်ဘၣ်ဒီဒီနံၤမုၢ်ထူၣ်ကျဲ တၢ်တသီကျဲသ့ၣ်ညါဘၣ်နၤ လဲၤဝဲန့ၣ်တုၤသဝးမုၢ်ဘၣ်လီၤန့ၣ်. ဒီးတုၤလၢလွဲၢ်ဝဲတုၤန့ၣ် ပၢ် ဖါပျဲၢ်ကွၢ်ဝဲန့ၣ် သံသူၣ်က့ၤဧၢ, မ့ၢ်တၢ်ဟိတၢ်ဃီထီတံၢ်ထီမံၤ မ့ၢ်ကြဲးမ့ၢ်မီၢ်အၢ အခီၣ်လီၢ်န့ၣ် အကျိန့ၣ် အိၣ်ညါမးဒၣ်အသီသီဒၣ်လီၢ်လံၤန့ၣ် လဲၤကွၢ်ဝဲဖဲန့ၣ် တတိဝဲမီပှၢ်သံဖဲန့ၣ်တပှၢ်, မီတမီန့ၣ်တဲတသ့လၢၤဘၣ်. နဆၣ်ဖိကီၢ်ဖိခီၣ်လီၢ်န့ၣ် အိၣ်ဒၣ်သီဒၣ်လီၢ်လံၤဃီ ဘံဘူစၢၤသၢလီၤဝဲသးဖဲန့ၣ် ခံကထၢထၢ သၢကထၢထၢ လွံၢ်ကထၢထၢ ယဲၢ်ကထၢထၢန့ၣ်, ဖါပျဲၢ်နံၤလီၤကမူၣ်ကမူၣ်, တနၤညါဒုး မ့ၢ်တအီၣ်ဘၣ်တဒုဒုး ကဘၣ်အီၣ်ဘၣ်တဒုဒီးဃီ, အဝဲလွဲၢ်တၢ်န့ၣ် ကၠီဝဲဒၣ်အကျိ မုၢ်ဆ့ၣ်မုၢ်ဂီၤလၢဃုအီၣ်ဃုအီတၢ်တကျိးန့ၣ်လီၤ. ကပၤဃီဒီးဒီဖိတဘ့ၣ် တဘျီန့ၣ် အဝဲလဲၤဝဲလၢဘၣ်ခီပၤတကပၤန့ၣ် မၤဂၢ်လီၤဝဲအမ့ၤအထံလဲၤဒဲးအီၣ်ဝဲဒၣ်မ့ၢ်သ့ၣ်ဒီဝၣ်ဒီဒ်သိးလၢသ့ၣ်မံၤဒီဝၣ်မံၤဒီလၢတၢ်ဒိးတၢ်လၣ်လၢပှၤအီၣ်ဝဲသ့န့ၣ် မ့ၢ်နီၢ်ကီၢ်လၢ်ဒီး မ့ၢ်ထီမံၤဒီး မ့ၢ်တဘၣ်မံၤဒီးသ့ၣ်ညါဘၣ်. ပှၤအီၣ်ဝဲဒီးမူးဂ့ၤသူမူးဂ့ၤသးတၢ်တိာ်တၢ်ဂ့ၢ်ဝံၤန့ၣ် ပဒၢးအီၣ်ဝဲထံဃဲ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 ဒၢးပှဲၤဝဲထံန့ၣ် အဝဲဟဲက့ၤဝဲလၢ မီပူၤဖဲန့ၣ်တပူၤန့ၣ် ဟဲက့ၤဝဲတုၤန့ၣ် ဟဲက့ၤတုၤတဘျီဒ်န့ၣ် ဆးကဝီၤလီၤဝဲဆံကွီၤတရံးဝဲသ့ၣ်လၢကထီၣ်မံဝဲတခိၣ်န့ၣ် ကဝီၤဖဲန့ၣ်ဝးနွံဝီၤ. ဖဲန့ၣ်အဝဲကဝီၤခါန့ၣ် ထးခိၣ်န့ၣ် ပဟူညါမး မ့ၢ်တဲမတၤဒုမတၤဒုသ့ၣ်ညါဘၣ်နၤဧၢ, နၢ်တၢ်တပၢၢ်ဘၣ်. အတုၤလၢကရူၢ်ထုကဖၣ်သးကမဲဆးလီၤဝဲတၢ်ဒီတဒၢဝံၤန့ၣ် နဖးပျဲၢ်ထီၣ်ဝဲလၢသ့ၣ်ခံဒီးစုၣ်တဖျၢၣ်န့ၣ် စုၣ်န့ၣ်တၢ်ဒ်လီၤလၢတၢ်ကံးညာ်လီၤ. ဒီးထီၣ်ဝဲတုၤလၢသ့ၣ်တြၢ်ဖးဒိၣ်ပူၤန့ၣ် ကဲလီၤဝဲစုၣ်ဃဲ လၢသ့ၣ်ကြၢ်ကဆူးသ့ၣ်ကြၢ်ပူၤန့ၣ် ပာ်လီၤဝဲထံတၢၢ် ပာ်လီၤဝဲထၢၣ်ဖိမီၢ်ဖိန့ၣ် ဖးပျဲၢ်ဒီသးဒီးကလံၤပှၤဆ့ၣ်နီၤအၢ လၢစုၣ်ပူၤန့ၣ်ကနၣ်တၢ်ယၤခီ ယၤခီဒီးသ့ၣ်ခံန့ၣ် ပှၤထိၣ်ဖိလံၣ်ဖိပှ့ၤလီၤသယုၢ်သညိနၤ နတၢ်အံၤဒုးပှၤမုာ်တပှၢ်တၢၢ်နၤ, ဒီးအဝဲအိၣ်တုၤလၢမုၢ်ဟါလီၤန့ၣ်, တုၤလၢမုၢ်ဟါလီၤတဘျီန့ၣ် တဲတသ့လၢၤဘၣ်. ဆၣ်ဖိကီၢ်ဖိန့ၣ် ထီၣ်ကိးမံဝဲလၢအလီၢ်, ဆီမံထီၣ်ကိးမံလၢအလီၢ်, ထိၣ်ဂံၢ်ထီၣ်ကိးမံလၢအလီၢ်သ့ၣ်ညါဘၣ်. တပျ့ၤတပျ့ၤတပျ့ၤဒီးမုၢ်ဟါတုၤ, နတုၤလၢမုၢ်ဟါတုၤန့ၣ် မီပူၤန့ၣ် နကနၣ်ကွၢ်န့ၣ် နမ့ၢ်ဆၣ်ဖိကီၢ်ဖိန့ၣ် ဟဲညါမးတမျိုးဝံၤတမျိုး တမျိုးဝံၤတမျိုးနၤ, ဒီးအဝဲခီခီခီတုၤလၢ 8 နၣ်ရံၣ် 9 နၣ်ရံၣ်, တဘျီန့ၣ် ဆၣ်ဖိကီၢ်ဖိလၢအပြံတရၢန့ၣ် ဃုအီၣ်ဃုအီတၢ်ဝံၤလီၤဒုး, အဘၣ်က့ၤလၢသဝါနၤဧၢ, ဆိကမိၣ်ဝဲပီကတၢၢ်ဒီး, လၢတၢ်မဲာ်ညါလၢဘၣ်ခီဘၣ်န့ၣ် တၢ်ကိးညါမးကိ, ကိ, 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 တၢ်ဟိ တၢ်ဟိ, အံၤ ဘၣ်ပိာ်, တဘျီန့ၣ်တၢ်ဟဲဘူးထီၣ်, ဘူးထီၣ်တၢ်ကိးသီၣ်ဘူးထီၣ်ဘူးထီၣ် ပှၢ်ဖးပျဲၢ်ပလၢၢ်ထီၣ်ကျိခီကွၢ်တၢ်ဃဲ, တၢ်တနၤန့ၣ် ဘၣ်ကဒီးလၢလၢကပီၤနၤ, အဝဲခီခီတဘ့ၣ်အဖိနၤ ပှ့ၤထံၣ်ဝဲတၢ်ဟိပာ်အၢၣ်ဒီးဖဲန့ၣ်တဂီၢ်နၤ, တၢ်ဟိပာ်ဝဲကွၢ်ဝဲလၢ အကျါတဒုနၤ တၢ်အိၣ်ဒၣ်ဖးကရဲၣ်ဖဲန့ၣ်တဒုနၤ, အဖးဒုးခံဒုသၢဒုဘၣ်ဆၣ်သနာ်က့န့ၣ် ကွၢ်ဝဲတဒုန့ၣ် ပှၤ အတၢ်လဲၤန့ၣ် အနၢၤန့ၣ်လဲၤမး တခွဲးခွဲး တခွဲးခွဲး, ဘီကဲ, ဖးပျဲၢ်သးခုဝဲဒိၣ်ကတၢၢ်, တဘျီန့ၣ် မိၤဆိဖးဒိၣ်ဖးသံကွဲးန့ၣ် ကနၣ်တၢ်အါ, တနၤညါဒုး ဟဲမံတသီဒုးမ့ၢ်န့ၢ်နီၤ တၢ်ဟိဖးကြဲးကရၢ်တဒုဒုး, ဘၣ်လံ, တမံၤဂ့ၤတမံၤဂ့ၤဒုး ယကဘၣ်စ့လီၤ. တဘျီန့ၣ်အဝဲ ပှၤပညိၣ်လီၤကျိဃဲ ပညိၣ်လီၤကျိန့ၣ် ပှၤ ဖးပျဲၢ်ဆ့ၣ်လီၤဝဲလိၤလိၤဒီးတၢ်ဟိတဒုန့ၣ် ဆ့ၣ်န့ၣ် အါ, တၢ်အံၤဒုးကဘၣ်ယၤလၢခိၣ်တိသး, အါ, ယၤလၢခိၣ်တိသးဒုးစ့ပ့ၤဘၣ်ဘၣ် ယၤလၢကိာ်ဘိခီၣ်ထံးနၤဧၢ, တၢ်မုၢ်နၤခီဒုးကကွၢ်ဝဲဒ်သိးလၢအမျးကယၤဖျါပှဲၤပှဲၤဒ်သိးဒီးမုၢ်ဆါခီဒုးတထံၣ်ဝဲက့ၤဘၣ်, အတၢ်လဲၤဝဲကဒုဒု ကဒုဒုန့ၣ်, အမိၤဆိဖးဒိၣ်ဖးသံကွဲးဆ့ၣ်လီၤဒီးကျိလံ, ဒိဝဲလၢဖျါမဲာ်စဲးဒုးပီၢ်ဒီးက့ၤလီၤ. နတၢ်ဟိဖးကြဲးကရၢ်တဒုန့ၣ်, အီၣ်ဝဲအဆၣ်န့ၣ်လၢအံၤတထံထံ, လၢန့ၣ်တထံထံ, အီၣ်ဝဲနီၢ်ကၠီဝၣ်ကၠီန့ၣ်လၢအံၤတထံထံ, လၢန့ၣ်တထံနၤ, ဝ့ၤဝ့ၤဝီၤဝီၤ အါထံၣ်အါမီ အ့ဟ့ နကတပှၢ်တၢၢ်အနၢ် ပှၤပဆ့ၣ်ဝဲတၢ်ဘၣ်ထံၣ်န့ၣ် သဒံလီၤတိၢ်နၤလၢနတဒုန့ၣ် ဘၣ်လၢအီၣ်အိၣ်ဂၢၢ်ဖုးဒီး, အီၣ်ဆၣ်အိၣ်ဂၢၢ်ဖုးလၢန့ၣ် မိၤဆိစုချ့, မ့ၢ်ဧါ, ဖးပျဲၢ်ဂီၢ်ဂီၢ်ဂီၢ်ထံၣ်န့ၣ် လိၤလံဧါ, လိၤလံတထံၣ်န့ၣ်, ခွဲးလီၤတထံၣ်န့ၣ် ပှၤဖးသံကွဲးကျိပီၢ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖးသံကွဲးကျိပီၢ်ဒီးထံၣ်န့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ် တဘျီန့ၣ်တၢ်တဲတသ့လၢၤဘၣ်, တၢ်ဟိဖးကြဲးကရၢ်တဒုန့ၣ် ရ့လီၤမးမ့ၢ်န့ၣ် ဘိန့ၣ် အိးထီၣ်ခိၣ်လီၤဖဲန့ၣ် ဝ့ၢ်တတဲာ်ခီၣ်ဂဲၤပျုၢ်လံန့ၣ်, ကိးပသူလီၤပတီၢ်ချုးလၢၤဘၣ်. တဘျီန့ၣ် မ့ၢ်ဘၣ်ဃးလၢတၢ်ဟိလၢအခိၣ်အဃၢၤတရၢန့ၣ်, ပဖုသံပျီၢ်ဂီၤတၢ်ဒ်န့ၣ်, နကွၢ်မုၢ်ကွၢ်လါကွၢ်လီၢ်ခံမဲာ်ညါချုးဝဲလီၤ. တၢ်လၢသ့ၣ်လၢအူကျါဝၣ်လၢအူကျါတပိာ်မုၣ်ပိာ်ကျါန့ၣ်လီၤမးလၢကျါ ဖးသံကွဲးခီဒုး, တၢ်အံၤလီၤကဒီးကျိချံပှၤသးဃဲဃဲဃဲ အလါတဂၢၢ်ထၢၣ်တထံၣ်, နဂၢၢ်ထၢၣ်တဘျီညါန့ၣ်, တကမွၤဒံး, တဘျီန့ၣ်ဝဲခီခီဖဲန့ၣ်တတီၤဖိဒၣ်တၢ်ဘှံး, တုၤလၢအတၢ်ဘှံးတဘျီဒုး ဖးသံကွဲးကွၢ်လီၤဒၣ်ယၤခီယၤခီ, တဘျီညါဒုး, နဒိးဘၣ်ဝဲသ့, တဘျီန့ၣ်ဝဲခီ အဝဲခီၣ်ဒ်တၢ်တဲဝဲပှၤတဂၤန့ၣ်နီၤ အီၣ်ဒ့ၣ်ကတီၤ နီၤ အီၣ်ဒ့ၣ်ကတီၤကွံအီၣ်ညၣ်ဒုး အီၣ်ဒ့ၣ်ကတီၤလ့အီၣ်ညၣ်ဒုးကတီၤကွံလီၤပှၤတဂၤန့ၣ်, အီၣ်ဆၣ်ဖိကီၢ်ဖိန့ၣ်ကတီၤဝဲလီၤ. တမၤလီၤတူာ်ဝဲဘၣ် တဒုတဒုလီၤ. တဘျီန့ၣ် အဝဲန့ၣ်ခီခီဒၣ်ကတုၤလၢ ဖးဖီမုၢ်လီၤန့ၣ် နဆိကမိၣ်ဒီး န့ၢ်ဆၣ်ဖိကီၢ်ဖိဒုန့ၣ် လၢပှဲၤလံ, ဟဲမံတၢ်တသီန့ၢ်တၢ်တဒုန့ၣ်န့ၣ်ဒုးကနၣ်လၢအပိာ်ဒုးဘၣ်လံဘၣ်လံကဲ, ကမံလီၤနၤ. တဘျီန့ၣ် အဝဲတီၢ်ကနံၤလီၤဝဲသးလၢစုၣ်ပူၤန့ၣ်, တဘျီန့ၣ် အဝဲဘံၣ်လီၤဝဲအမဲာ်နၤ, ဘံၣ်လီၤဝဲအမဲာ်န့ၣ် လဲၤဝဲလၢပျုၤတထံၣ် လၢခိတထံၣ် လၢပျုၤတထံၣ် လၢခိတထံၣ်နၤ, တပျ့ၤတပျ့ၤဖဲန့ၣ်တဘံၣ်အဖိန့ၣ်, လၢအယံၤန့ၣ်တၢ်ဟဲကိးသီၣ်တခါနၤဧၢ, တဘျီန့ၣ် ဖးပျဲၢ်န့ၣ် မဲာ်တပှၢ်ထီၣ်ကဒၢကဒၢနၤ, တၢ်ဟဲကိးသီၣ်ဧၢ တခါန့ၣ် ဘူးထီၣ် ဘူးထီၣ် ဖးပျဲၢ်ကနၣ်ဝဲမ့ၢ်မတၤဒုလဲၣ်နၤ, အတၢ်ဟဲကိးသီၣ်ဘူးထီၣ်ဘူးထီၣ်တဘံၣ်အဖိန့ၣ် အတၢ်ဟဲတၢ်အုးမးဖဲန့ၣ် အသ့ၣ်တခိၣ်န့ၣ် ကပၤထံတခွ့တခွီန့ၣ်, အတၢ်ဟဲကွၢ်လီၤဝဲဒီးတၢ်ဟိဖးကြဲကြၢ်ဒုန့ၣ်အစိၣ်န့ၣ်, အတၢ်ဟဲကွၢ်မးကိးမး ဟၢ, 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 လၢအလုၢ်အကျိာ်ဒုးကတဲတၢ်တစိၢ်စိၢ်ကဲသု, ဝဲတဘျီန့ၣ် နဖးသံကွဲးကွၢ်လီၤအ့ မ့ၢ်မတၤဒုတဒုလဲၣ်နၤ အိၣ်ညါမးသူယုၢ်လၢ်န့ၣ်, ဖးသံကွဲးကွၢ်ထံ နတဘျီန့ၣ် တၢ်သူသူလၢသ့ၣ်ခီၣ်ထံးန့ၣ်န့ၣ် မဲာ်သးချံန့ၣ်လဲၤမးဂီၤဂီၤဂီၤ, ဒီးနၢပှၢ်ခီၣ်ထံးန့ၣ် တဲတသ့လၢၤဘၣ်, နၢပှၢ်ဒုး နၢပှၢ်လၢထိၣ်က့ထိၣ်ကီအကၠိလၢ်ပာ်က့ၤလီၤ. ဘျီန့ၣ် နဖးသံကွဲးန့ၣ်ကနၣ်ဒီး အ့ တၢ်တဒုအံၤမ့ၢ်မနုၤလဲၣ်နၤ, ထံၣ်ဘူးထံၣ်ဘဲဝဲဘၣ်နၤဧၢ, တဘျီန့ၣ် အဝဲကွၢ်တၢ်ယၤခီယၤခီ, တၢ်ဖးသူလၢသ့ၣ်ခီၣ်ထံးတဒုန့ၣ်, အခးထီၣ်ဝဲခီၣ်လၢကဟဲဘူးထီၣ်ဝဲဒီးဖးသံကွဲး နီၢ်အသ့ၣ်ခီၣ်ထံးန့ၣ် တၢ်သီၣ်ညါမးထါ တၢ်သူသူလၢသ့ၣ်ခီၣ်ထံးဒ်န့ၣ် ထါအုၣ်အခီၣ်ဒ်န့ၣ် ပကိးပသူညါ ဖးသံကွဲးကွၢ်လီၤ, တၢ်အံၤဖးသံကွဲး, နကဟဲစးလၢဖးသံကွဲးဒုး နက့ဖးသံကွဲးနမၤနီတမံၤဘၣ် ဖးသံကွဲးကွၢ်, ပှၤမၤဝဲတဝီဝံၤတဝီ တၢ်မ့ၢ်ထါအံၤဘၣ်ခီၣ်ဒ်န့ၣ် ဝဲကိးပသူဝဲန့ၣ် နတလီၤဆီဒီးပှၤသးသီၣ်တဲဘၣ်, ဖးသံကွဲးကွၢ်လီၤဝဲအ့ၣ် တၢ်တဒုအံၤဒ်ဘၣ်ဒီး ယကဘၣ်စ့ညီထံၣ်အသးနၤ, ယမ့ၢ်တစ့ဘၣ်ဒုး, တၢ်တဒုအံၤဒ်ဘၣ်ဒီးအါ, တပျဲမံပျဲဂဲၤယၤဘၣ် ဒီးအဝဲဆိကမိၣ်တၢ်လၢအထီနၤ, ယမ့ၢ်စ့ဒုးအါ စ့တပံးဘၣ်, ယကမၤဆါညီထံၣ်, တဘျီန့ၣ် ဖးသံကွဲးန့ၣ် ရူးလီၤဝဲတၢ်အူတၢ်ပီလၢ အပကျိပျီခိၣ်ထီၣ်န့ၣ် တၢ်ဖးပဲာ်မၤလီၤဝဲ အူတံၤတုၤပီသး အူတရံးအူတရး အူနီၣ်လံာ်ဘ့သဲးဖးခွါ အူဖှး, အူတံၤတုၤပီသး အူတရံးအူတရး အူနီၣ်လံာ်ဘ့သဲးဖးခွါ အူဖှး, အူဖှး, အဝဲရူးလီၤဝဲတၢ်အူတၢ်ပီတၢ်ထုကဖၣ်သးကမဲာ်ဖဲန့ၣ် အူလီၤဝဲကျိပျီခိၣ်ထီၣ်ဝံၤန့ၣ်, ဖးပျဲၢ်ဂီၢ်လီၤဝဲကျိလံ နဒွးဝဲဒုးကဆ့ၣ်ဝဲလိၤလိၤပှၤတဂၤအံၤ အဖံဘၣ်ခိၣ်ဒံး, လၢန့ၣ်ဒုးန့ၣ်ပှၤ, ကွၢ်တၢ်လၢအထံၣ်လၢန့ၣ်ထံၣ်န့ၣ်, ဟဲလီၤလၢစံကွီၤပူၤလီၤဝဲတဘူးလၢၤကံမးနၤ, ပှၤဘၣ်ဒီး တၢ်အူတၢ်ပီဖးန့ၢ်နၤပှၤတဂၤန့ၣ် ဖးသံကွဲးန့ၣ်, ဖးသံကွဲးဂီၢ်လီၤဝဲကျိလိၤလိၤဒီးပှၤဖံဘၣ်ခိၣ်န့ၣ်, ဖးပျဲၢ်ကွၢ်ဝဲန့ၣ် အကဘၣ်မၤဝဲလၢလၢကဒၢအံၤနၤ, မ့ၢ်တမၤသံဘၣ်ဆၣ်သနာ်က့ဒီး ကမၤဆါဝဲလၢကဘၣ်က့ၤအီထံချီတၢ်ဃီ ဖးပျဲၢ်ဂီၢ်လီၤဝဲဒီးပှၤဖံဘၣ်ခိၣ်န့ၣ် လိၤလံဧါ, လိၤလံထံၣ်န့ၣ်, ဖးသံကွဲးခွဲးလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပီထီၣ်ထံၣ်ဃီဝံၤန့ၣ်, ဘၣ်ဃးလၢတၢ်သူသူလၢသ့ၣ်ခီၣ်ထံးဒုန့ၣ် ဝဲ ပ့ၢ်ရံးအီထီခိၣ်မးဖဲန့ၣ် ချၢဃံန့ၣ် ဘူၣ်ဘူၣ်ခံကုနၤ, ဝ့ၢ်တဘျီန့ၣ် ပှၤဂဲၤထၢၣ်ကိးပသူငွဲၢ်လူၢ်ဝဲလၢကလုၢ်ပှၤသ့ဖဲန့ၣ်ထံၣ်န့ၣ်, လၢန့ၣ်ခီဒီးဖးသံကွဲးကွၢ်လီၤ, အါ, နကတပျံၤတၢ်ယၤ, အဝဲန့ၣ်ပတံၤလီၤကဒီးကျိချံပှၤသးလိၤချံစရံဖိဘျါအံၤန့ၣ်ဃဲဃဲန့ၣ်, အတၢ်ဖးသူဖဲန့ၣ်ဒုးကနၣ်တၢ် နဘၣ်ဒီးပှၤတဂၤဒုး လိၤညါဘၣ်နၤဧၢ, တၢ်ဖးသူန့ၣ်က့ၤစံၣ်ညါထါအုၣ်ထါအုၣ်ထါအုၣ်လၢသ့ၣ်ကျါဝၣ်ကျါန့ၣ် သီၣ်ညါဖျီဖျါဖျီဖျါ, ကိးပသူဝဲဖဲန့ၣ် ခံထံၣ်သၢထံၣ်ဒီး, ခံကဒၢလီၤမးနၤ, ဖးသံကွဲးကွၢ်, အီ, နပျံၤယၤနဘျိၣ်ဖးထီလံမး နတဘျိၣ်ဘၣ်ဆိကမိၣ်ယကမွၤကဒီးတထံၣ်ဒီး, တဘၢတဘၢကၢဘၣ်, ဖးသံကွဲးတီလီၤကဒီးလၢအစုပူၤဒၣ်ဝဲမံဝဲနၤ မံမံမံတဘျီညါ တၢ်တမၤတံာ်တာ်အီၤနီတမံၤလၢၤက့ဘၣ်နၤဧၢ, မံဝဲတုၤလၢမုၢ်ဝါန့ၣ်, တုၤလၢမုၢ်ဝါတဘျီန့ၣ် ဖးသံကွဲးန့ၣ်နီၤ ပှၤဝဲဟဲက့ၤလီၤန့ၣ် ပကွၢ်ဝဲတၢ်ဟိတဒုဒု နမ့ၢ်ဘၣ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒုး ဘၣ်ဒီးဝံဝဲဒုးကဘၣ်ပှၤခံဂၤညါ, တၢ်မ့ၢ်သးခီဒီးကစၢ်န့ၣ် ကွၢ်လီၤသးအါ ယဲဒၣ်အံၤဒ်ယမ့ၢ်ပှၤကနၣ်ဃးဃ့ဒုးတၢ်တဒုကကဝံညီတဂၤနၤ တဘျီန့ၣ် ဖါပျဲၢ်န့ၣ် ကဲဝဲဒီးဝဲဒၣ်တၢ်ဟိဖးကရံၣ်ဒ်န့ၣ် ဝံဝံတုၤလၢ ဟဲအီၣ်မ့ၤလီၢ်ထံဖိကျိပူၤန့ၣ် ပာ်လီၤဝဲမ့ၣ်အူဖးဒိၣ်ဖဲတပူၤန့ၣ် ဃိဝဲဝံၤန့ၣ် ကျီန့ၢ်ဝဲတကွံလၢ်ဝံၤန့ၣ်ပှၤ နတၢ်ပတီၢ်ထီၣ်ဝဲန့ၣ် မ့ၢ်ကးခိၣ်န့ၣ် ကးလီၤဝဲအညၣ်န့ၣ် တလိၣ်တလိၣ်တလိၣ်ကးဃ့ဝဲနၤဧၢ နီၢ်ဒိးဝဲဒုးကက့ၤဝံဝဲလၢကျဲဒုးဒၣ် ကက့ၤခးအီၤဒီးထိၣ်ဂံၢ်ဆီမံၤအဃိန့ၣ် ကမံတ့ၢ်ဝဲတသီ ကမံတ့ၢ်ဒံးဝဲတသီန့ၣ်န့ၣ် ကဘၣ်မၤဃ့ဝဲက့ၤ မ့ၢ်တကးဝဲတုၤလၢအမံဘၣ်ဆၣ်သနာ်က့ ဒ်သိးလၢအတၢ်သုတနၢအုၣ်တဂ့ၤမး အဝဲကးသံဝဲအထံကးဃ့ဝဲကၠၢ် ကၠၢ်နးနးန့ၣ် ထံန့ၢ်ဝဲဒီးကုဖဲန့ၣ်တဒု ဆွံလီၤဝဲဒီးတကွံလၢ် တီဒီးလီၤန့ၣ် ဖါပျဲၢ်က့ၤဝဲဒၣ်မုၢ်ထူၣ်န့ၣ်က့ၤ န့ၣ်မ့ၢ်တဲလၢဖုၣ်န့ၣ် ပှၤထီၣ်ဝဲလၢ ကစၢၢ်လူၤပျိၤခိၣ်ပာ်လံ ဆါလီၤဝဲအလီၢ်အကျဲအါ တနၤညါဒုး ယကဘၣ်မံတ့ၢ်ဖဲလဲၣ် တဘျီန့ၣ် ပှၤဖါ အဝဲ မိၤဆိဖးဒိၣ်ဖါသံကွဲၤန့ၣ် အဝဲဟးဝ့ၤဟးဝီၤဖဲန့ၣ်န့ၣ် ဒ်သိးလၢထိၣ်ဂံၢ်ဆီမံၤသုးဒုးခးဝဲန့ၣ်ယ့ၢ် တဘျီန့ၣ် အဝဲတီၢ်လီၤဝဲအလီၢ်အကျဲဝံၤန့ၣ် အဝဲဃိဝဲလံ ဃိဝဲဒ်သိးလၢထိၣ်ဂံၢ်ဆီမံၤန့ၣ် ဘၢၣ်က့ၤဝဲအပှံာ်အကဖုအအံၣ်အဆံၣ်ဃဲဃဲဝံၤန့ၣ် ဃိကးမံဝဲတစဲးဖိတမှဲးဖိဝံၤန့ၣ် အဝဲအီၣ်ဝဲညါန့ၣ် ဒီးမံတ့ၢ်ဖဲန့ၣ်တနၤန့ၣ် ပှၤဘၣ်ဃးလၢခိးခးဝဲထိၣ်ဂံၢ်ဆီမံၤဒုး န့ၢ်ဝဲပှဲၤကုဖိဖဲန့ၣ်တဒုန့ၣ် ကဘၣ်လၢယဲၢ်ဘ့ၣ်ဃုဘ့ၣ် ဒ်သိးလၢထိၣ်ဂံၢ်ဆီမံၤန့ၣ် လၢထိၣ်ဂံၢ်ဒုးကဘၣ်မးနွံဘ့ၣ်အဃိးဘ့ၣ်အဖဲန့ၣ် ပှၤတၢ်အီၣ်ဝံၤ တီဒီးဝဲတုၤလၢမုၢ်ဝါန့ၣ် ဒီးတုၤလၢမုၢ်ဝါတဘျီန့ၣ် မိၤဆိဖးဒိၣ်ဖါသံကွဲၤန့ၣ် က့ၤဝဲလၢအဒူသဝီန့ၣ် က့ၤ မ့ၢ်တဲလၢဖုၣ်န့ၣ် ပှၤမုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် ဖါသံကွဲၤက့ၤလီၤဝဲတုၤလၢသဝီပူၤန့ၣ် ပှၤတုၤလၢက့ၤလီၤတုၤလၢပှၤသဝီလီၤဒုး မ့ၢ်ဘၣ်ဃးလၢထိၣ်ဂံၢ်ဆီမံၤတရၢန့ၣ် ပှၤဒုးအီၣ်ဝဲပှၤဒူဖိသဝီဖိန့ၣ် ဂၤပၢၤဂၤပၢၤဂၤပၢၤဒီး ဒုးအီၣ်ပှၤသဝီဖိန့ၣ်အတၢ်လၢအီၣ်မးကိးဂၤဒဲးန့ၣ် မ့မ့ၢ်လၢတၢ်ဟိဒုန့ၣ်ဒုး ပှၤအဝဲတဒုးအီၣ်ပှၤညီဘၣ်နၤဧၢ, ဒုးအီၣ်ပှၤညီပှၤအါနၤ ပှၤတအီၣ်တၢ်ဘၣ်. ပှၤတဲအီၤလဲၤမၤန့ၢ်လၢကျိချံပှၤသးလဲၤဆါန့ၣ် ဖါသံကွဲၤကနၣ်တၢ်ယၤခီယၤခီ, နပှၤမုၢ်ပှၢ်ဧၢ, ယကအိၣ်ဘှံးအိၣ်သါမံအိၣ်ဘှံးအိၣ်သါတနၤညါအံၤ, ဒီးကးမံန့ၢ်အတၢ်ညါခါန့ၣ်အီၤ, ကးတ့ၢ်လၢထံသံမူနီၢ်ဒီး ကံၣ်ဒီးအံသးကၢနးဒီး လၢခဲဂီၤန့ၣ် ယကလဲၤလၢသဝီဖးဒိၣ်တဖျၢၣ်န့ၣ် ယကလဲၤဆါ, အဃိန့ၣ်ဒီးတလိၣ်သုလဲၤပိာ်ယခံနီတဂၤဘၣ်, ယကစၢ်လဲၤတဂၤသ့လီၤ. နဲဒၣ်ဒီးနအိၣ်လၢဟံၣ်လၢဃီဒီး နဘၣ်ကွၢ်ဒံးကွၢ်ဖိ, ဒီးကတဲာ်ကတီၤဘိၣ်ဒီးန့ၣ်ယၤဒီးမ့ၢ်တဘိၣ်, တဲအီၤပှၤမုၢ်ပှၢ်ဧၢ ယကမံဆိလီၤ. တဘျီန့ၣ် မိၤဆိဖးဒိၣ်တဲတၢ်ဝံၤနီၤ, ဖါသံကွဲၤန့ၣ်တဲတၢ်ဝံၤန့ၣ် အဝဲအီၣ်မ့ၤအီထံဝံၤန့ၣ် အဲၣ်ဒိးဖူလဲၤဝဲဖိမါဝံၤလီၤဒီး ပှၤနကနၣ်နီၤမုၢ်ဟါလီၤတုၤန့ၣ် ဖါသံကွဲၤတီၢ်လီၤမံနီၤ, မ့မ့ၢ်လၢအဖိအမါတရၢတၢ်မုၣ်ကနီၤဖိသးခွါလၢာ်လံ အဖိလံၤတရၢန့ၣ် အတၢ်လဲၤဃိကးမံဝဲဒၣ်တၢ်ဟိညၣ်ဃ့တရၢန့ၣ် ပှၤကးဝဲတုၤလၢ ကးဝဲမံခဲလၢာ်ခဲဆ့ဝံၤ တၢ်ထံဆးစံၣ်ဝဲဒၣ်အံသးကၢနးတဘျီန့ၣ် နဖီအီၣ်ဖီအီၣ်န့ၣ် အီၣ်သကိးဝဲမံဒီး မ့မ့ၢ်လၢဖါသံကွဲၤဒ်မံဃဲဃဲန့ၣ် ဒီးမံဝဲတုၤလၢဂီၤခီတဘျီန့ၣ် ပှၤအဖိမါန့ၣ် ဂဲၤထၢၣ်တၢ်ဘိၣ်ပာ်န့ၢ်အီၤမ့ၤဃဲဃဲဝံၤန့ၣ် ဖါသံကွဲၤကၠီၣ်ဒီးဝဲကျိဖိဝၣ်ဖိထၢၣ်ဖိမိၢ်ဖိချၢဃံန့ၣ် ကုဖးဒိၣ်ဖဲန့ၣ်တဝံၤ အဝဲတဘျီန့ၣ်ဝံထီၣ်ဝဲဒီး လဲၤဝဲလၢသဝီဖးဒိၣ်န့ၣ် ဒီးတၢ်တဲကဒီးဝဲလၢ သဝီဖးဒိၣ်လၢသထ့ဖုပှၢ်န့ၣ် အဖိမုၣ်န့ၣ် တၢ်တဲဝဲအိၣ်ကဒီးဒီးအတၢ်အဲၣ်တီဃးမဲာ်တဂၤက့, အတၢ်အဲၣ်တီဃးမဲာ်တဂၤန့ၣ် အတၢ်ပိာ်ခွါတဂၤန့ၣ် ကဲပှၤကညီလၢပှၤဂ့ၤပှၤဝါဘၣ်နၤဧၢ, ကဲပှၤကညီလၢပှၤအီၣ်တခးစါတၢ်မုာ် ပှၤအီၣ်လိာ်ကွဲတၢ်မုာ်ယါန့ၣ်နီၤ, ကဲဝဲဒ်သိးပှၤကညီလၢပှၤနါစံာ်နါစိၤတဂၤလီၤ. ပှၤတဘျီန့ၣ် အတၢ်အဲၣ်တီခွါန့ၣ် နဝဲဒ်ပှၤလၢသဝီပူၤဒ်မိၢ်ဒ်ပၢ်ဒ်မၤသ့အီၣ်သ့က့ၤနၤပှၤတဂၤန့ၣ် အကစၢ်ဒ်ကဲပှၤအီသံးအီဂၤဆူၣ် တၢ်မ့ၢ်သးဒ်ဒိၣ်ပိာ်ခွါစ့ဒံး, ဒိၣ်ပိာ်ခွါစ့အတစ့အန့ၣ် နထံၣ်ထံၣ်တၢ်တဲဝဲနစွဲနၤ ဒိၣ်ပိာ်ခွါတလီၤဆီဒီးပျုၤထးယွၤဂၤဘၣ်. ဖးန့ၣ် တဘျီန့ၣ်န့ၣ် အတၢ်အဲၣ်တီမုၣ်န့ၣ် ပှၤသထ့ဖုပှၢ်ဖိမုၣ်တဂၤန့ၣ် ကွၢ်ဝဲအီၤဒီး တၢ်ဃံတၢ်လၤတၢ်ကွဲန့ၣ်လွဲန့ၣ်တၢ်မၤဘၣ်ဒၣ် အတၢ်အဲၣ်လိာ်သးန့ၣ် ပှၤတၢ်အဲၣ်ဝဲခီဖျိတၢ်ဃံတၢ်လၤတၢ်ကွဲန့ၣ်လွဲန့ၣ်အဃိလီၤ. အသုသ့ၣ်န့ၣ်ပာ်ဝဲတၢ်အဲၣ်တီနၤဘၣ်တနံၤန့ၣ်န့ၣ် လဲၤဆ့လီၤဝဲသးနၤဧၢ, လဲၤဆ့လီၤဝဲသးလၢ ပှၢ်ကတီၢ်ထံးန့ၣ်, လဲၤဆ့လီၤဝဲသးလၢပှၢ်ကတီၢ်ထံးန့ၣ် ပှၤလဲၤတဲသကိးတၢ်လံနီၤ. သုသ့ၣ်န့ၣ်တဲသကိးတၢ်ဘၣ်ဃးလၢတၢ်အဲၣ်တၢ်ကွံဂ့ၢ်ကျိၤတၢ်ပှၤမုၣ်ကနီၤဖိသးခွါ တဲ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 တၢ်တဘ့ၣ်အဖိဒီး တၢ်တဲအီၤဖဲလဲၣ်ဒ့မုၣ်, ကၠီတဲနမ့ၢ်အဲၣ်တပှၢ်တၢၢ်ကၠီဒံးဘၣ်ဒီး ခဲမနၤဒုး ပလဲၤထံၣ်လိာ်သးလၢအယဲၢ် လၢလါ လၢနတကပၤယၤ တၢ်တဲအီၤ, တၢ်တဲအီၤဒီးဖျဲးကၠီ, လဲၤထံၣ်လိာ်သးလၢလၢ်ဒီး ထံၣ်လိာ်သးလၢနဝီဃၢၤထံကဲလံသု လၢလၢ်တကပၤန့ၣ်ဆံးယံာ်လဲၣ်, မၤသးဘူၣ်ထီၣ်လၢထံကျိဆၢလၢ်လၢလ့လၢနတကပၤမး, ဟ့ တၢ်တဲအီၤကၠီ, နတပံဘၣ်ဧါ, လဲၤလၢလ့လၢန့ၣ်မ့ၢ် ပလဲၤထံၣ်လိာ်သးဒ်န့ၣ် လဲၤထံၣ်မဲာ်သးချံဝဲ ဝံၤဒီးတၢ်ပှၤတဲဝဲပှၤတဘ့ၣ်န့ၣ် ကဲဝဲအိၣ်ဒီးအကစူၤဒီးအကစၢ် တၢ်တဲအီၤကၠီ, တၢ်လီၤဆူၣ်ဒီးမ့ၢ်ပလဲၤဘူးဝဲလဲၣ် အလါတၢ်တဲအီၤဒ့မုၣ် နပျံၤမတၤလဲၣ် အိၣ်ဒီးကၠီဒီဂၤညါဒီးတလိၣ်နဘၣ်ပျံၤတၢ်ဖုးတၢ်ဘၣ်, ကဲ, တမံၤဂ့ၤတမံၤဂ့ၤ ပှၤပတဲတၢ်လၢမုၢ်ဆ့ၣ်မုၢ်ဆါကဲအစ့တပံၤဘၣ် တၢ်တဲအီၤကၠီတဲ, ပလဲၤတဲသကိးတၢ်လၢခဲမနၤဘၣ်, နဆိကမိၣ်မၤသးဒ်လဲၣ်, ပလဲၤတဲသကိးတၢ်လၢန့ၣ်န့ၣ်, ဒီးလၢနတဂၤဒုးအါအါ, တၢ်ဘၣ်ကၠီသးကၠီအဲၣ်ဒိး တၢ်ဃၢနီၣ်ဝံဖှံကၠိလိလီၤ ဒီးတဘျီန့ၣ်သုသ့ၣ်တဲလီၤသးဒ်န့ၣ် ဘၣ်တၢ်ဘၣ်တၢ်တီပြးဝဲသးန့ၣ်, သထ့ဖုပှၢ်ဖိမုၣ်တဂၤန့ၣ်ဒုး, ပာ်လီၤသးဒုး ကလဲၤဆ့တဲသကိးဒီးဖိသၣ်ခွါလၢလၢ်တကပၤဒုး ဖိသၣ်ခွါတဲတၢ်ကမၤတၢ်ယံၤလီၤ ပှၤတဂၤန့ၣ် ပှၤ, နီၢ်ဝဲန့ၣ်တဒိးအမျိုး ကၠီဖီၣ်ဆံကိးဂုၢ်ဆံကိးယံၤလီၤ လၢနတဂၤနာ်က့န့ၣ် ဖးဂုၢ်သီယံၤလီၤ, ကၠီဝဲန့ၣ် ကၠီမ့ၢ်မ့ၢ်တဲကျဲ မ့ၢ်ချုးတကဲဆဲးတကဲယံၤလီၤနၤ ဒီးတဘျီန့ၣ်တၢ်တနံၤန့ၣ် ဘၣ်ကဒီးလၢ အဝဲဒၣ်ဖါသံကွၢ်န့ၣ်လဲၤတုၤန့ၣ် အဝဲလဲၤဆါဝဲတၢ်ဖံးတၢ်ညၣ်, လဲၤမံအိၣ်သကိးလၢတဝီသးပှၢ်ဒၢး, လဲၤမံအိၣ်သကိးဝဲန့ၣ်, ဒီးတၢ်တဟါန့ၣ် တဟါဃီကဒီးဖဲန့ၣ်ဘၣ်လီၤအတီၢ်န့ၣ်, သုသ့ၣ်ဒီတၢ်အဲၣ်တီဖဲန့ၣ်ခံဂၤန့ၣ် လွဲလီၤဝဲလၢ လၢ်တကပၤန့ၣ် ဘူးထီၣ်လၢလ့ဖးဒိၣ်ပှၢ်ဖးဒိၣ်န့ၣ် တၢ်လီၢ်လၢနတကပၤန့ၣ် တဲဝဲပှၤဒုးဝဲနၤဧၢနီၤ, အဂ့ၢ်အကျိၤအဒုးကလဲၣ်ကလီၤသ့ၣ်ညါဘၣ် အိၣ်ဒီးလ့ဖးဒိၣ်ဖဲန့ၣ်တလ့န့ၣ် သုသ့ၣ်လဲၤတဲသကိးလၢ သ့ၣ်ဖးဒိၣ်တခိၣ်အခီၣ်ထံးလ့ကအီလၢ်န့ၣ်, လါကပီၤလီၤစှံ ကျးနၤဒီးလၢတၢ်လီၢ်တကွဲးန့ၣ်ဒီးလၢတဝီပူၤဒုး, နမ့ၢ်ဘၣ်လွဲဝဲဒုး, ကထီၣ်ဘးလၢတခီနၣ်ရံၣ် ဘူးထီၣ်လၢ 1 နၣ်ရံၣ်တီၢ်ပူၤညါ, မ့မ့ၢ်လၢပှၤကညီလွဲန့ၣ်, ဒီးတဘျီန့ၣ်တဲတသ့လၢၤဘၣ် သုသ့ၣ်ဒီတၢ်အဲၣ်တီခံန့ၣ်ခံလဲၤဆ့လီၤသးလၢ လါကပီၤကျါန့ၣ် တမၤမ့ၣ်အူဖးဆါဘၣ် ဆ့လီၤလဲၤဒါလီၤကီဝဲဒၣ်ဖးကမၣ်ဖဲန့ၣ်တက့ၢ် ဆ့ၣ်နီၤဝဲတဲသကိးန့ၣ်, ပှၤတၢ်လၢပိာ်မုၣ်ပိာ်ခွါဒုးကန့ၣ်လီၤ, တၢ်တဲဝဲဒၣ်တၢ်လၢဆၢတိၢ်ဒီးဆၢတိၢ်ဘိဒုးမ့ၢ် တၢ်တမ့ၢ်တိၢ်တၢ်ဒုးကလံၤလီၤဝဲသးသၢ တဲ တဲတဘ့ၣ်ဖိန့ၣ် တၢ်တဲအီၤဖဲလဲၣ်ဒ့မုၣ်, နမ့ၢ်အဲၣ်စီစီဒုး, ကဲ, ဘၣ်ထုးစက့နီၤတရီသၢ, အလါတၢ်တဲအီၤကၠီ, ထုးစက့ယၤလဲၣ် ပတထီၣ်ပှၢ်ပတကံၢ်စုဖျီသးဒံးဒီး, အလါပှၤသးပှၢ်တဲဝဲတၢ်တ့ဝံၤမးတၢ်ဖျီနၢ်ဟူဧါ တၢ်တ့တၢ်ဖျီနီၤ, တမ့ၢ်တၢ်ဖျီတၢ်တ့ဘၣ်တၢ်တဲအီၤဒ့မုၣ်, ကဲ, တၢ်တ့တၢ်ဖျီကဒုး ဘၣ်ကိးရံးလီၤနၤတဘ့ၣ်ဧါ တၢ်တဲအီၤကၠီမၤကန့ၣ်တဂ့ၤမး, တၢ်တဲအီၤဒ့မုၣ်မၤတဂ့ၤယၤလဲၣ်နၤ, ပှၤဘၣ်ကျဲၤတဘ့ၣ်နၤ နမ့ၢ်တအဲၣ်ဘၣ်ဒုးနဘၣ်သ့ၣ်ညါဘၣ်ဒီးနၤဒုးနတအဲၣ်ကၠီတုၤလီၤထီၣ်ဘးဘၣ်, နမ့မ့ၢ်အဲၣ်ကၠီတုၤလီၤထီၣ်ဘးဒုးနကဘၣ်အဲၣ်လီၤ, အလၢန့ၣ်ဂၤဝဲကွၢ်ဝဲအတၢ်ပိာ်ခွါဂၤတဲဒၣ်ဒုး, နမုာ်သူၣ်မုာ်သးမုာ်ကလုၢ်ထးခိၣ်က့လီၤ မၤတဘၣ်နၤတၢ်တဲအီၤအၢတၢ်ကၠီ, ဒီးသ့ၣ်ညါမ့ၢ်ကဲန့ၣ်, ကွၢ်ဖဲနသးန့ၣ် မ့ၢ်အိၣ်ဒံးကၠီအတၢ်တဲ, အံသးဒီးမံနီၤအီၣ်ကဲလီၤနၤ အတၢ်တဲအီၤဘၣ်ကိၢ်တဂ့ၤဒ့မုၣ်ကၠီဝဲအံၤန့ၣ် ကလုၢ်တီတီသးတီတီ ကလုၢ်ဒီးသးတဖျၢၣ်ဃီလီၤ, အနၤတဲယၤတဲတဘ့ၣ်အဖိန့ၣ် ပကြဲဝဲနၤ, ထီၣ်ပူဝဲန့ၣ် ဒ့ၣ်ပူလီၤသးနၤ ဒ့ၣ်ပူလီၤသးတဘ့ၣ်အဖိန့ၣ် တဲတသ့လၢၤဘၣ်နၤ ဖဲန့ၣ်တၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူညါမးအူနၤ, ကၠိလၢညါန့ၣ် တၢ်သူတၢ်ပှီၤခူကစၢ်ပှၤကစၢ်အါနၤ, နတမ့ၢ်ပှၤဒီမါဝၤဘၣ်, နတမ့ၢ်လၢလီၢ်လၢကျဲဘၣ် နဟးမၤလၢခူပူၤပှၢ်ပူၤကန့ၣ်ဒုး နတၢ်အီၣ်လီၤနၤနကလၤလီၤ မ့မ့ၢ်ဒ်သိးလၢဆၢကတီၢ်ခဲခါခဲဘျီဒုး, လၢတဃုာ်ခိၣ်တဃာ်လၢ်ပှၤသ့ၣ်ညါလၢၤဘၣ်နၤဧၢ, လၢပျၢၤလၢညါနမၤကြီကန့ၣ်န့ၢ်ဘၣ်နၤ, လၢန့ၣ်ခံဂၤန့ၣ်, ဘၣ်ဖဲန့ၣ်တၢ်အဖီၣ်ဟုလီၤသးမုၢ်ဘၣ်ဖၢကလၢၤကျၢၤဒီး, ကလံၤအီၤထုးန့ၢ်တပှၢ်ဖိဒ်န့ၣ်, မ့မ့ၢ်ဘံတူဘံတၢ် မ့ၢ်မံၤဘ့ၣ်မုၢ်ဘ့ၣ် ခံမ့ၢ်ခံသူနၢ်ခံဝ့လၢာ်ကၠီန့ၣ် တဘ့ၣ်အဝဲလၢတၢ်ကပၤဒၣ်ပာ်ဒီးလၢပှၤသးပှၢ်ဝါခိၣ်ဂၤနၤ ပှၤသးခွါဝါခိၣ်ဂၤန့ၣ်, ပာ်ဒီးလၢကပၤန့ၣ် မဲာ်သးအိၣ်မၢယုၢ်ကျဲန့ၣ်, အံၤကရ့ဆၣ်ဖိ, သုခံဒုအံၤ သုဟဲမၤမတၤဒုလၢကတၢ်လီၢ်တၢ်ကျဲလဲၣ်, သုဟဲမၤမတၤတဖဲလဲၣ် လၢန့ၣ်ခံဂၤပကူပကၤထီၣ်ကရီက့ၤ, တၢ်တဲဝဲဒ့မုၣ်ဘျိၣ်တခီဘျိၣ်တခီ, အလၢန့ၣ်ဂၤနီၢ်ပိာ်ခွါဒီး, ဖးပျဲၢ်ကိးအူထီၣ်က့ၤ တဲကူချုးချုးချုးသ့ၣ်ညါဘၣ်ဒီး တၢ်မလဲၤမလီၤတဘိန့ၣ်, အံၤဒီးန့ၣ်တၢ်န့ၣ် ဝ့ကၠီအိၣ်ခိးက့ၢ်သု, အိၣ်ခိးနမုၣ်လၢဘၣ်ဘျိၣ်တခီ, ဖးပျဲၢ်က့ၤကညါတၢ်ဒ်န့ၣ်, လၢပိာ်မုၣ်သထ့ဖုပှၢ်ဖိမုၣ်န့ၣ် ကစံးဒီး, ဖုသးပှၢ်န့ၣ် ဟဲဖီၣ်ချုးန့ၣ် တၢ်ဘီညါမးကိာ်ဘိန့ၣ် ဘီညါမးထံၣ်န့ၣ် ချီ, ကိးဘီကးတိၤဖျုး သံဝဲဖဲန့ၣ်, ပှၤခိၣ်ကစၢ်ကီၢ်ကစၢ်အဂဲၤလံနၤဧၢ, တၢ်ပိာ်ခွါန့ၣ် က့ၤစံၣ်က့ၤစံၣ်က့ၤစံၣ်တုၤလၢ က့ၤစံၣ်တုၤလၢဒၢးန့ၣ် မ့ၢ်တဲလၢဖုၣ်န့ၣ်, ပှၤတုၤလၢက့ၤစံၣ်တုၤလၢဒၢးန့ၣ် တၢ်တနၤန့ၣ်တဲတသ့လၢၤဘၣ်, ဘၣ်ဃးလၢဒူပူၤသဝီပူၤန့ၣ် ဝ့ၢ်ဘၣ်ဃးလၢဆၣ်ဖိကီၢ်ဖိထိၣ်ဖိဆီဖိန့ၣ် ကိးညါမးကိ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 းဝ့ၢ်ကးတၢ်ဒီဒီတနၤန့ၣ်, ဒီးကလံၤအူသီၣ်ဂီၤအူနၤ, အီၣ်လၢန့ၣ်ပိာ်ခွါတဂၤန့ၣ် က့ၤဝဲတုၤလၢအဒၢးန့ၣ် မံန့ၢ်ဂဲၤန့ၣ်လၢၤဘၣ်, တဘ့ၣ်အဃိန့ၣ် လၢဒၢးခီၣ်ထံးန့ၣ် တၢ်ကလုၢ်သီနၤ, ဝဲဖုလံၤ, ဟဲလီၤလၢဒၢးခီၣ်ထံးလၢအံၤမ့ၢ်ချ့, ဟဲလီၤမ့ၢ်ချ့, နမၤကမူၤမၤကမၣ် နမၤတရီတပါမၤတၢ်တဘၢဘၢန့ၣ် ဟဲလီၤမ့ၢ်ချ့ ဝဲ, လၢန့ၣ်ဂၤန့ၣ်ပျံၤကနီၤနၤန့ၣ်, အဝဲတဲတၢ်န့ၣ် ဘၣ်ဒီးပှၤတဒုးနၢ်ဟူဝဲပှၤဂုၤပှၤဂၤနီတဂၤဘၣ်နၤဧၢ, နတဘျီဘျီန့ၣ် ဖုသးပှၢ်တဲတဘျီဖိန့ၣ် ဝါထီၣ်ဝဲလၢပှၤဒၢးပူၤန့ၣ်, ဘီညါမးလၢန့ၣ်တဂၤန့ၣ် ကိာ်ဘိချၢဒီးကၢ်ပြး, မုၢ်နၤခီညါန့ၣ် ဘၣ်ဒီးကမၤမံပှၤညီပှၤတသ့ၣ်ညါနီတတုၤလၢမုၢ်ဝါဒီး, ဒီးတုၤလၢမုၢ်ဝါတဘျီန့ၣ် တဲတသ့လၢၤဘၣ် အမိၢ်အပၢ်ပဂၢၢ်ဒီးကွၢ်န့ၣ် ဖိခွါ, ဝဲဖိခွါ, အကိာ်ဘိလၢအချၢဃံန့ၣ် ဝ့ၢ်မိၢ်ပၢ်ကိးပသူညါဝဲ, တိ တိယၤအံၤန့ၣ်, ပှၤဒူဖိတဝီဖိလဲၤကွၢ်ဝဲဒၣ်တဲအီၤ ဒီးဒိးမုၢ်ပှၢ်ဒိးဖုပှၢ်သုဂၢၢ်ဒီးသုကိးပသူလၢမုၢ်ဝါလါနဝါကလီၤ ပှၤလဲၤထီၣ်ကွၢ်ဒၣ်ဒၢးပူၤအဖိခွါဒၣ်ကိာ်ဘိလၢအချၢဒီး, ဝ့ၢ်ဘၣ်မတၤလဲၣ်ဘၣ်မတၤလီၤဖးတသ့ၣ်ညါနီတဂၤနၤ, တဘျီန့ၣ်တၢ်တဲဝဲဒၣ် ပှၤတၢ်တနၤန့ၣ် အဝဲမၤဝဲဒၣ်န့ၣ်နီၤ တၢ်ကဲကဒီးဝဲလၢလါပှဲၤက့ၤ သးပ့ၤနီၣ်တဲဝံသးစူၤ, တၢ်တနၤန့ၣ်ကဲဝဲလါပှဲၤနၤ လါပှဲၤဆဲးခိၣ်ထံကန့ၣ် ဒီးတဘျီန့ၣ်န့ၣ်, တုၤလၢတၢ်ကဲထီၣ်ဝဲအသးကန့ၣ်ဝံၤန့ၣ် ပှၤတသ့ၣ်ညါတၢ်နီတဂၤဘၣ်နၤ, ဒီးတုၤလၢမုၢ်ဝါလီၤဒုးဖါသံကွဲၤန့ၣ် က့ၤဝဲလၢအဟံၣ်အဃီအဒူအတဝီန့ၣ်, ဒီးစးထီၣ်ဝဲတၢ်တနံၤန့ၣ်န့ၣ် သၢသီပူၤကွံာ်အလီၢ်ခံန့ၣ်, သထ့ဖုပှၢ်နာ်က့ထံၣ်က့ၤဝဲအဖိမုၣ်နၤ ဒီးတုၤလၢထံၣ်က့ၤအဖိမုၣ်န့ၣ် အဖိမုၣ်သံဝဲဆါကျါဒၣ်န့ၣ်, သံနၢအုၣ်နၢပူၤလၢာ်ဒီး, သုသ့ၣ်န့ၣ်လဲၤခူၣ်လီၤဘၣ်ဘၣ်မၤဂ့ၤမၤဝါက့ၤ အမ့ၢ်သံလၢမတၤဒုဂ့ၤမတၤဒုဂ့ၤ ကိာ်ဘိလၢချၢဃံကအါ, ပှၤတယာ်တဘၣ်တၢ်, အတဘျီန့ၣ် တဝီသးပှၢ်ဒုးတူၢ်ဘၣ်တၢ်တမုာ်ဒုတမုာ်ဘၣ်, သ့ၣ်ညါဝဲလၢပှၢ်တဘ့ၣ်ဒုး အိၣ်ဒၣ်ကစူၢ်ကစၢ်နၤ, ပှၤသထ့ဖုပှၢ်န့ၣ်ဒုးပျံၤတၢ်ဒုးပျံၤက့ၤနၤ, ဘၣ်ဆၣ်နာ်က့သးထီၣ်ဝဲခူၣ်ကစၢ်ပှၢ်ကစၢ်နၤ ဘၣ်ဆၣ်နာ်က့ဒီး သးထီၣ်ဒုးတဲကြီတဘူၣ်က့ၤမး, ခဲကတၢ်ကဘီဖုကိာ်ဘိနၤဧၢ, ဒီးတဘျီန့ၣ်အိၣ်ကဒီးဝဲဒၣ်, ဒီးအိၣ်တုၤကဒီးလၢအသီတလါတုၤလၢလါပှဲၤကဒီး, တၢ်တုၤလၢလါပှဲၤကဒီးသီတလါန့ၣ် တၢ်တဲပှၢ်ဖုသးပှၢ်န့ၣ် ဟဲလီၤလၢတဝီပူၤန့ၣ်, အဝဲဟဲလီၤလၢတဝီပူၤန့ၣ် ဝ့ၢ်ကိးပသူလီၤပတီၢ်ပှၤနၢ်ဟူဝဲန့ၣ်, ပှၤနၢ်ဟူဝဲလၢပှၤသးပှၢ်ကလုၢ်ကိးပသူသီၣ်တဂၤနၤ အတုၤလၢပှၤနၢ်ဟူဝဲလၢပှၤသးပှၢ်ကလုၢ်ကိးပသူသီၣ်တဂၤန့ၣ် မုၢ်ဆ့ၣ်နီၤန့ၣ် ပှၤကညီလီၤမၢ်တဂၤ, ပှၤတဝီဖိကတၢၢ်လံနၤဧၢ, ကတၢၢ်ဘၣ်ဆၣ်သနာ်က့ပှၤမၤတသ့နၤ, တဘျီန့ၣ်အိၣ်ဒီးတလါနၤ, ပှၤကညီသံကဒီးတဂၤ, ပှၤမၤဝဲတၢ်န့ၣ် အတဘျုးလၢ်လါဒီးပှၤကညီသံတဘျုးလၢ်အဂၤနၤ, တလါတဂၤတလါတဂၤ မ့ၢ်ဘၣ်လၢလါဒိၣ်လါပှဲၤန့ၣ် ပှၤရံးမၤမၤနၤ နတဝီသးပှၢ်ကနၣ်လိၤညါလၢၤဘၣ်နၤဧၢ, ဘၣ်ပျီတဝီလီၤနၤ တဝီဖျၢၣ်အိၣ်ဘူးလၢၤဘၣ်နၤဧၢ, တဘျီန့ၣ် တဝီသးပှၢ်န့ၣ် ကိးဝဲထီၣ်လိာ်သးဒီးအဒံၣ်အဖိအဖိအလံၤ မ့ၢ်သ့ၣ်ညါဘၣ်ကၠီသူကၠီဝါမတၤ ပှ့ၤကဲတဝီသးပှၢ်မုာ်လၢၤဘၣ်နၤဧၢ, တဘျီန့ၣ်သုသ့ၣ်လဲၤပျီဝဲလၢ ဖါသံကွဲၤအတဝီန့ၣ် ဒီးတဝီသးပှၢ်န့ၣ် တၢ်တဲဝဲကွဲထီၣ်ဝဲဒၣ်ဒံၣ်အဖိအဖိအလံၤဒုး အိၣ်က့ၤနၤ နွံဒၢးအဃိးဒၢးအဖဲန့ၣ် ပှၤပျီလၢကၠီ, တဝီပူၤန့ၣ် အိၣ်တ့ၢ်ကဲသထ့ဖုပှၢ်ဒီးအတမူတကိး အိၣ်ဒီးပှၤကူပှၤကညီတနီၤန့ၣ်, တဘျီန့ၣ်ပှၤ မုၢ်နၤခီန့ၣ် တၢ်ဟဲဂဲၤမးသုသ့ၣ်ကိးမုၢ်နၤနၤ, ကိးမုၢ်နၤဝဲလဲၣ်, မ့ၢ်ဘၣ်လၢလါပှဲၤလါပှဲၤန့ၣ် ပှၤပှၤကညီသံမးဖဲန့ၣ်ကိးဘျီဒဲးနၤ, တဘျီန့ၣ် ပှၤသထ့ဖုပှၢ်နာ်က့ ဘၣ်သးထံၣ်ဝဲမိၢ်လံမိၢ်ပှၢ်နၤ မ့ၢ်မတၤဒုလဲၣ်နၤ, ဘၣ်တနံၤန့ၣ် ဖးပျဲၢ်ကတီၤထီၣ်ဝဲသးနၤဧၢ, ကၠီၣ်ထီၣ်ဝဲဒၣ်ကျိဝးထၢၣ်မီၢ်နၤ, ကၠီၣ်ထီၣ်ဝဲဒၣ်ကျိဝးထၢၣ်မီၢ်နၤ, အဝဲဝဲလၢဒၢးခီၣ်ထံးန့ၣ် ခိးဝဲဒၣ်ဃဲ ဘၣ်ကဒီးတနၤန့ၣ် လါပှဲၤန့ၣ်, လါပှဲၤန့ၣ် သထ့ဖုပှၢ်န့ၣ် ခိးတၢ်န့ၣ် ခိးခိးတုၤလၢ ဖးဖီမုၢ်တကွၢ်လၢ်န့ၣ် ကလံၤန့ၣ်ဟဲအူထီၣ်လံ. တၢ်အုးလၢကလံၤဟဲအူထီၣ်န့ၣ်လၢ လၢ်တပၤန့ၣ် နၢ်ဟူဝဲလၢပှၤသးပှၢ်ကိးပသူသီၣ်ညါဧၢ, ဝါ, ကိးပသူဒ်သိးလၢအသူၣ်ဒိၣ်ထီၣ်အသးဒိၣ်ထီၣ် ပှ့ၤသထ့ဖုပှၢ်ကနၣ် နတၢ်ကိးတခါဒုး ပှ့ၤ တအိၣ်ကစၢ် တၢ်န့ၣ်ထံလီၢ်ဘူးဘၣ်နၤဧၢ, ခဲကအုဒီးကအီၣ်ကမၣ်ဆၣ်ဖုး ပှၤတဲကဆီဒူအကွၢ်အိၣ်နၤ အိၣ်တၢ်န့ၣ်ခံလီၤတဂ့ၤ, နတၢ်န့ၣ်ခံနထံၣ်ခံနီၢ်ခုၣ်ထံဘျီမိၢ်တဂ့ၤ, မိၢ်ဘျီလၢညါဘၣ်နီၣ်ဖျ့လီၤဝဲန့ၣ်, ပှၤ ဖးပျဲၢ်က့ၤထီၣ်ကရီလၢဒၢးဘျီဒီးတၢ်ဝဲတဘူးလၢနၤ ဒီးတဘျီန့ၣ်တၢ်တဲဝဲတဝီတဖျၢၣ်န့ၣ် ပှၤဒူဖိတဝီဖိန့ၣ် ပှၤပျီလၢအံၤတဒၢးလၢနတဒၢး, နၤပျီယၤပျီ ပှၤပျီလၢာ်ကျါလၢမုၢ်နုာ်ဒၢးမုၢ်ထီၣ်ဒၢးကလံၤထံကလံၤစိးသ့ၣ်ညါလၢဘၣ်နၤ ထံချံပှၤပျီလၢာ်ကၠီ တဝီတဖျၢၣ်ပူၤန့ၣ်, ပှၤစံၣ်ပှၤကွဲၤန့ၣ် ပဘၣ်က့ၤကွၢ်က့ၤလၢမုၢ်ဆါခီန့ၣ်, နဘၣ်ဃးလၢတဝီလၢနပူၤဒုးပှၤအိၣ်တဘူးလၢၤဘၣ်. ဒီးတဘျီန့ၣ်လၢမိၤဆိဖးဒိၣ်ဖးသံကွဲၤန့ၣ် တမ့ၢ်ဘၣ်နၤ ပှၤတဝီတဖျၢၣ်န့ၣ် ယလဲၤဘၣ်လၢညါခီဒီး တဘျီဘၣ်တၢ်အၢတၢ်သီကၠိတဘျီညါကတဘၢဘၢညါမ့ၢ်ဝဲလဲၣ်, ယကလဲၤတဲသကိးတၢ်ဒီး တဝီဖးဒိၣ်တဂၤန့ၣ်, တဝီဖးဒိၣ်ဖျၢၣ်န့ၣ် တဝီသးပှၢ်ဒ်, တဘျီန့ၣ် မိၤဆိဖးဒိၣ်ဖးသံကွဲၤန့ၣ် လဲၤဝဲလၢတဝီသးပှၢ်ဖဲန့ၣ်တဂၤန့ၣ်အအိၣ်န့ၣ် လဲၤကးဝဲလၢတၢ်ဂ့ၢ်တၢ်ကျိၤနၤ, လဲၤကးဝဲလၢတၢ်ဂ့ၢ်တၢ်ကျိၤယၤခီယၤခီဒီး ဖးသံကွဲၤတဲအီၤသ့ၣ်ညါတၢ်တဲအီၤဖးတံၢ်, ယကလဲၤဟးကွၢ်တဘျီနီၤ. ဖးသံကွဲၤန့ၣ်တနံၤန့ၣ်က့ၤဝဲလၢ တန့ၣ် ဂီၤထုးလီၤဝဲကျိလၢတပှၢ်ခိၣ်န့ၣ် ထုးလီၤဝဲဘၣ်ဃးလၢကိလိဆဲးဖီခိၣ်န့ၣ် အူသူၣ်အူလဲၤဝဲဃဲဃဲဝံၤန့ၣ် အါ ထံဆးတၢ် ကၠီၣ်ဒီးဝဲအချံဖဲန့ၣ် အတၢ်အိၣ်မးနွံဖျၢၣ်, ကၠီၣ်ဝဲအါဘၣ်ကၠီၣ်ဝဲနွံဖျၢၣ်လီၤ. ဆွံလီၤဝဲလၢအထၢၣ်ဖဲန့ၣ်ဃဲ ကိလိဆဲးဖီ ဆွံလီၤလၢကိလိဆဲးဖီဖဲန့ၣ် အိၣ်ညါမးခံဖျၢၣ်သၢဖျၢၣ် ခံဖျၢၣ်ဖဲန့ၣ် တပၤတဖျၢၣ်ပျီခံပျီနီၤ ကိလိဆဲးဖီအဃိန့ၣ် ပှၤ တ့ၢ်လၢဝံၤန့ၣ် ဖးပျဲၢ်လဲၤဝဲဒၣ် လဲၤ လဲၤလဲၤလဲၤဝဲန့ၣ် ပှၤကဘၣ်မုာ်ထူၣ်မုာ်ဃ့လီၤဖဲန့ၣ် လဲၤဝဲတုၤ တုၤလၢလဲၤဝဲတုၤန့ၣ် အဝဲတမၤယံာ်မၤနီၢ်သးယံာ်ဘၣ်နၤ ကွၢ်ဒုး တဝီတဖျၢၣ်ဒ်နီၤ ပှၤကူပှၤကညီဒ်တဟဲက့ၤကကြီလၢၤဘၣ်နၤဧၢ ဒ်သိးလၢတၢ်တနံၤမုၢ်ကျဲ ပှၤတဝီပျီန့ၣ် ပှၤဟဲက့ၤနီၤ ပှၤလဲၤလၢပှၤခုၣ်ပှၤသံၣ်တဘျီဘျီန့ၣ် ပှၤဘၣ်ဆၣ်သနာ်က့ ဒ်သိးလၢဒၢခီၣ်ထံးသ့ၣ်န့ၣ် ပှၤနီၣ်ထီၣ်မံထီၣ်တၢ် အကဲထီၣ်ကဲတဝီလီၢ်လံၤကဲလံနၤဧၢ ဖးသံကွဲၤကနၣ်တၢ်လီၤညါဘၣ်နၤ တၢ်ဒိးတၢ်မုၢ်ကဲထီၣ်သး ယကလဲၤကွၢ်ထံၣ် ပှၤတဲဝဲပှၤကိးပသူသီၣ်လၢလာ်တဂၤန့ၣ် မိၤဆိဖးဒိၣ်ဖးသံကွဲၤန့ၣ် လဲၤ လဲၤလဲၤန့ၣ် တုၤဝဲလၢလာ်တပၤန့ၣ် တုၤဝဲလၢလာ်တပၤန့ၣ် ပှၤမိၤဆိဖးဒိၣ်ဖးသံကွဲၤဒုးကဲပှၤကညီတဂၤလၢ အိၣ်ဒီးတၢ်အူတၢ်ပီလၢဆူၣ်နၤ ဒီးအဝဲလဲၤကွၢ်ဝဲလ့တလ့န့ၣ် လ့တလ့တၢ်လီၢ်တၢ်ကျဲပှၤအံၤန့ၣ် အိၣ်ဒၣ်ကစၢ် ယကဘၣ်ကိး မိၤဆိဖးဒိၣ်ဖးသံကွဲၤကတဲာ်ကတီၤဒီးဝဲသ့ၣ်သူဝၣ်သၣ်တၢ်သၣ်တၢ်ဖျိမ့ၢ်တကွံသးနဲသးသ့ၣ်ညါဘၣ်ဒီး ဃုန့ၢ်ဝဲဘၣ်လီၤ. ကတီၤတၢ်ဖဲန့ၣ်ဝံၤန့ၣ် ဆီလီၤဝဲမှံဒီးနၢမူတဘိနၤဧၢ, ဖးပျဲၢ်ဂီၤက့ၤလီၤခီပှၤ ရူးထီၣ်တၢ်အူတၢ်ပီလံ, ထုကဖၣ်သးကမဲဒၣ်နံၤနူ နံၤနူနံၤနူ, ထုကဖၣ်သးကမဲဒၣ်ဖဲန့ၣ်တဘျီဖိဒီးလၢအမဲာ်ညါန့ၣ် တၢ်ပာ်အၢၣ်ထီၣ်လၢပှၤသးပှၢ်တဂၤန့ၣ် ဖဲန့ၣ်အခါဒုးမုၢ်ဟါလီၤလံ. တၢ်ပာ်အၢၣ်ထီၣ်လၢပှၤသးပှၢ်န့ၣ် တဲတသ့လၢၤဘၣ်. ပှၤသးပှၢ်န့ၣ် ခိၣ်သးဃံဝါဟၢကလါနၤ, ပှၤသးပှၢ်န့ၣ် ဟဲယၤတီယူၤတီယူၤနၤ, ဝဲယလံၤဖိ, ဖးသံကွဲၤ, နဟဲလၢဖုတၢ်လီၢ်တၢ်ကျဲမ့ၢ် နဟဲမၤမနုၤဒ်လဲၣ် ဖုဒဲး, နဟဲလုၢ်အီၣ်ပာ်တၢ် နဟဲကိးလဲၤအီၣ်မၤဖုန့ၣ်, ဒီးနအိၣ်တဝီဒီးတၢ်ဖးယံၤညါဒီး နဟဲတနံၤမုၢ်ကျဲတတုၤ နတီမးလၢဖုဒုးဘၣ်ဒီးနၤအံၤဒုး တမ့ၢ်တကဘုးဘၣ်နၤ, ဒီးတမံၤဂ့ၤတမံၤဂ့ၤ နတၢ်လိၣ်မနုၤဒ်လဲၣ်နတဲအီၤဖုကံ, ဖးသံကွဲၤတဲလိာ်တဲကွၢ်လီၤ, တၢ်တဲအီၤဖုဧၢ, ယနၢ်ဟူထီၣ်သါလၢတဝီဖးဒိၣ်အံၤ ပှၤအိၣ်ဝဲဘူးလၢၤဘၣ်နၤ, ပှၤသးပှၢ်နၢ်ဟူ ပှၤသးပှၢ်ကိးပသူသီဖဲန့ၣ်လၢတၢ်ခီၣ်ထံးဖဲန့ၣ်, ဒီးတလါတဘျီတလါတဘျီန့ၣ် ပှၤကညီသံညါမးတဂၤဝံၤတဂၤ တဂၤဝံၤတဂၤ မ့ၢ်ဘၣ်လၢလါဒိၣ်လါပှဲၤန့ၣ် ပှၤတၢ်တဲအီၤဖုဧၢ နမတၤဒုးမံၤလဲၣ်နၤ မ့ၢ်နစ့ပျးကသ့ယၤနၤ, ဖုသးပှၢ်န့ၣ်ကနၣ်ယၤခီယၤခီ, တၢ်တဲအီၤယလံၤဖိဧၢ, စ့ပျးသ့လီၤမုၢ်, အဖုအိၣ်တၢ်လီၢ်တၢ်ကျဲန့ၣ် ကဲဝဲဒၣ်တၢ်လီၢ်လၢအဂ့ၤအဝါလီၤ. ဘၣ်ဆၣ်သနာ်က့တဝီဖးဒိၣ်ဖျၢၣ်န့ၣ် အိၣ်ဒီးပှၤသထ့ဖုပှၢ်န့ၣ် အဖိမုၣ်တဂၤ, မလဲၤမလၤသံသးမံညါမိၢ်ဆဲရဲန့ၣ်, အိၣ်ဒီးသထ့ဖုပှၢ်လၢအဂၤတဂၤအဖိခွါန့ၣ်, ဒီးသုသ့ၣ်န့ၣ် ဟဲမၤတၢ်ဒဲးတိၢ်တၢ်ဒဲးဘးတၢ်အၢတၢ်သီ ဟဲမၤတၢ် ဟဲမၤဆူၣ်မဲာ်ကဲၤမဲာ်လၢ ဖုဟံၣ်လ့ပူၤဃီလ့ပူၤဒီး ဖုသူၣ်ဒိၣ်သးဖျိး ဖုမၤသံသုသ့ၣ်လၢာ်လီၤ. ဖုမၤသံသုသ့ၣ်လၢာ်န့ၣ် သုသ့ၣ်သးတဖၣ်န့ၣ်နၤ, ဖုဘၣ်မၤဝဲဒၣ်ဟံၣ်အဃီပှၤဒူဖိတဝီဖိတုၤလၢလီၤတူာ်လီၤပျၢ်ကၠီဖဲလံန့ၣ်, ဒီးဖးသံကွဲၤတဲအီၤ ပှၤဖုဧၢ, နနမၤကန့ၣ်သ့ဝဲလဲၣ်. မၤသံတၢ်သးသမူကဲထီၣ်တၢ်ဒဲးတိၢ်ဒဲးဘးတၢ်တဲအီၤဖုဧၢ, နကဝံလၢနတပၤဒီး နခဲကနတၢ်ဒဲးဘးတီၢ်နဝံတန့ၢ်ဘၣ်နၤ, တၢ်တဲအီၤဖုလံ. ပှၤပှၤသးပှၢ်တဲဝဲ အ့ၣ်ကိၣ်လိာ်သိၣ်လီၤခံပူၤတဂ့ၤအီၤဖုလံ. ပၢ်ဖါသံကွဲန့ၣ်တဲလၢမုာ်နၤ တဲတဲဘၣ်ဆၣ်သနာ်က့ဖုသးပှၢ်န့ၣ် ဘၣ်ဒီး ခူကစၢ်ကီၢ်ကစၢ်လၢ gangster လံတကံယါန့ၣ်သု ဖါသံကွဲတဲ တဲတဲတဲတနံၤဘၣ် မ့ၢ်တဘျီန့ၣ် ဖါသံကွဲန့ၣ်ကိးလိဒီးယလီၤနၤဧၢ, ဖါသံကွဲကိးလိနၤ ဝဲဖု, ဒီးယတဲမၤနၤတၢ်လၢအဂ့ၤအဝါကပုာ်လုာ်ကုာ်ဒီး နကနၣ်တဘၣ်မဲာ်လီၤသးခါ ပှၢ်တၢ်တဲအီၤဖု, မၤတၢ်လၢပထိၣ်ကံၢ်ဖိကထီၣ်ညါမး, ဖုသးပှၢ်ကွၢ်ဟု, တၢ်ဒီးယလံၤဖိ, နဘၣ်သးမၤလၢထိၣ်ကံၢ်ဖိ, ကဲ, ပျးလီၤညီထိၣ်ကံၢ်ဖိတရီနၤ, ပှၢ်ဖုသးပှၢ်ဃ့ကနိနၤဧၢ, အတၢ်တဲအီၤသ့ၣ်ညါဖု, မ့ၢ်ဘၣ်ပျးပျးယၤ, တဘျီန့ၣ် ဖါသံကွဲန့ၣ် ပခးချ့ထီၣ်သးလၢဘၣ်ပာ်န့ၣ် ကးဒီးဖုသးပှၢ်န့ၣ် ကးဒီး ကးဒီးကဝ့ၢ်ကးန့ၣ် သ့ၣ်ဘျ့ဝါဘျ့န့ၣ် ကးန့ၣ်သီၣ်ညါမး ကီကီကနၤ ကး ကးကးကးဖဲန့ၣ်တဘံယၤဖိန့ၣ်, တခီခီလၢတစိဘၣ် တခီခီလၢတနၢၤဘၣ်န့ၣ် ဂံၢ်ထီၣ်ထူနၤ တပျ့တပျ့တပျ့န့ၣ်တ တုၤမးလၢ ဂီၤခီလၢန့ၣ် 1 နၣ်ရံၣ် 2 နၣ်ရံၣ်န့ၣ် ပှၢ် အလၢန့ၣ်ဒုး နတၢ်ခိၣ်တၢ်ဃၢၤဒုးတဲတသ့လၢၤဘၣ်, သ့ၣ်ဘျ့ဝါဘျ့ဖဲန့ၣ်ကလၢ်ပာ်ဖါသံကွဲတစိစိဖုသးပှၢ်န့ၣ်တလီၤလီၤနၤ, တဘံယၤဖိန့ၣ် သုသ့ၣ်န့ၣ်ပတုာ်နၤ ကသါညါ, ဝါ တၢ်တဲအီၤဖုလံ, နၤတဂၤတကဘၢမၢနၤ, ဖါသံကွဲကွၢ်ဒီးအါ တၢ်တဲအီၤဖု တကဘၢန့ၣ်ကိးညါဒံး, ယမ့ၢ်ပာ်ဂီၤလၢယကျိဒုးဘၣ်ဒီးနၤဒုး နကဘျါနၤ, ဒီးဖုဖးဒိၣ်ဖုသးပှၢ်န့ၣ် ကွၢ်တၢ်ယၤခီယၤခီ, အါ ဖုလံၤတဲလိာ်ကွဲနၤမ့ၢ်ဝဲလဲၣ်, နကျိတကျီၢ်န့ၣ် ဖုတဲတအီၣ်သ့အီၣ်ဝးလီၤဧဲ, နကခးလၢဖုဒုးကွၢ်နခးကဲယၤ, တၢ်တဲအီၤဖု, နတၢ်လီၤနသးနီၤ, ဝဲ တၢ်တဲအီၤဖုလံၤ ဖုတၢ်လီၤဒၣ်ဝဲဖုသးခးခးတထံၣ်, ဖါသံကွဲဂီၤဆိကမိၣ်နခးခးနတဘျီန့ၣ် ပှၢ်ဖါပျဲၢ်န့ၣ် ပဂီၢ်လီၤဝဲကိးလိဆဲးပီဖဲန့ၣ်, နတၢ်မဲာ်ခွဲးအိၣ်ခံပၤဧဲ, လၢန့ၣ်ခီဒုးကဲဝဲဒၣ်တၢ်အူတၢ်ပီလိာ်ချံဖဲန့ၣ် တၢ်တလိဒိဝဲန့ၣ် ပှၢ်သံန့ၣ်ဂီၢ်ဃီဝဲတီတီခဲန့ၣ် ဖုသးပှၢ်သးခိၣ်ထီၣ်ဒီးသးခိၣ်ထီၣ်န့ၣ်, ဆိကမိၣ်ဝဲဖုသးပှၢ်တဘျီညါဒုး, မၢလၢယခးအီၤဒုး, မ့ၢ်သံဒီးသံလီၤ မ့ၢ်တသံဘၣ်ဒုးဘၣ်ဒီးယကဘၣ်တၢ်ယလီၤ. ဖါသံကွဲဂီၢ်ဃီဝဲကျိလိလိဒီးဖုသးပှၢ်န့ၣ် သးနၢပှၢ်ဒီးသးနၢပှၢ်န့ၣ် ခံပျီန့ၣ် အဝဲခွဲးဝဲမဲာ်ခွဲးဖဲန့ၣ် ခံဘ့ၣ်ဒွးဝဲကဘီတဘျီဃီလၢလီၤသွီလီၤ. ဆ့ၣ်ဂီၤတဘူးတယံၤဒီးသးနၢပှၢ်န့ၣ် လိၤလံဧါ, လိၤလံထံၣ်န့ၣ်, ဖါသံကွဲခွဲးလီၤထံၣ်န့ၣ် ကျိပီဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်ခံထံၣ်ဝံၤန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, တဘျီန့ၣ်မ့ၢ်ဘၣ်ဃးလၢဖုသးပှၢ်န့ၣ် ဝ့ၢ်ကိးပာ်သူလၢကလုၢ်ပှၢ်သ့ထံၣ်န့ၣ်, လီၤကလၢာ်ဝဲလၢပှၢ်ပူၤန့ၣ်, တဘျီန့ၣ် မိၤဆိဖးဒိၣ်ဖါသံကွဲန့ၣ်, တမၤယံာ်မၤနီၢ်သးဘၣ်, ဖါပျဲၢ်ဘီကးလီၤဝဲကျိခရဲ, ဆိဝံၤလီၤကဒီးဝဲဖဲန့ၣ်တပၤတဖျၢၣ်ခံဖျၢၣ်, ဘီဒီးဝဲခရဲ, ဝါ, ဆိကမိၣ်ဝဲဒ်, ဖုသးပှၢ်တဘိအံၤဒုးကဆံးဆူၣ်လဲၣ်နၤ, တၢ်အူတၢ်ပီဘၣ်ဃးလၢသိဝ့လီၤကျိချံပှၤသးရၢဒုးနၢ်အီၣ်ဘူးနၤ, ဒီးတဘျီန့ၣ် အဝဲကွၢ်ဝဲဖုသးပှၢ်န့ၣ် ကိးပာ်သူဝဲဖဲန့ၣ်တဘ့ၣ်အဝဲန့ၣ်လီၤကြၢ်ညါမးဘူး ဖုသးပှၢ်လီၤကြၢ်ဘူးလီၤဒုး, မိၤဆိဖါသံကွဲကွၢ်တၢ်နံၤဒီး, ဝဲ, ကဘၣ်ခုၣ်လီၤကယၤလီၤဝဲယၢ, တၢ်ခုၣ်လီၤကယၤလီၤဒုးစ့ၢ်ပ့ၤဝဲလဲၣ်, ပှၤဖုသးပှၢ်န့ၣ်, အဝဲအိၣ်ညါမးဖဲန့ၣ်ဂၢၢ်တပၢၢ်, လၢဖါသံကွဲန့ၣ် အဝဲဆိကမိၣ်ဝဲလၢသံနၤဧၢ, တဘျီန့ၣ်ဖါသံကွဲန့ၣ်, ဆိကမိၣ်ဝဲဖုသးပှၢ်ဒုး, က့ၤလၢလွံၢ်ပျၢ်တထါလံဝဲဒုး, တဘျီန့ၣ်ဖါသံကွဲန့ၣ်တကွၢ်ဃုာ်ဝဲလၢၤဘၣ်, အဝဲကွၢ်တၢ်ခိၣ်တၢ်ဃၢၤ, အိၣ်ဝဲလၢ, သ့ၣ်ဖဲန့ၣ်တခိၣ်နၢ်ခီၣ်ထံးနၤ, ဖါပျဲၢ်က့ၤဆ့ၣ်နီၤအိၣ်ဃဲ, နလၢဆ့ၣ်နီၤလီၤကတၢၢ်န့ၣ်, ဖဲတၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူထီၣ်ကဒီးတဘျီန့ၣ်ဒီး, မ့ၢ်ဒ်အလီၢ်သၢကသုၣ်န့ၣ် ကလံၤန့ၣ်ဟဲအူညါမးအူ အူနၤဝဲ, ဘၣ်ဃးလၢသ့ၣ်နဲကုဒ့သ့ၣ်နဲခီၣ်ဒ့တရၢန့ၣ်ဒုး, နတဲတသ့လၢၤဘၣ်, ဟူးညါမးယီၤယုာ်ယီၤယုာ်ဘူးလီၤဂာ်မၤသးလၢကကၢ်န့ၣ်, ဒီးတဘ့ၣ်အဖိလီၤနၤ, လၢတဖျးမဲာ်အပူၤဒီး, ဖါသံကွဲန့ၣ်န့ၣ်, ကွၢ်ဘၣ်ဝဲလၢဖုသးပှၢ်နၤ, ဖုသးပှၢ်တဂၤန့ၣ် အတၢ်လီၤမၢ်နၤ, ဖါသံကွဲန့ၣ် ကတၢၢ်လံနၤဧၢ, ဒီးဖုသးပှၢ်တဂၤဖဲလဲၣ်နၤ, တဘျီန့ၣ်ဂၢၢ်ထၢၣ်ဒီးကွၢ်တၢ်ခိၣ်တၢ်ဃၢၤ, တထံၣ်ဖုသးပှၢ်လၢၤဘၣ်နၤဧၢ, တဘ့ၣ်အဖိန့ၣ်နၤ, လၢတၢ်ကပၤထံးန့ၣ် ပှၤအဝဲထံၣ်ဝဲလၢ အဝဲနၢ်ဟူဝဲလၢပှၤနံၤသီၣ်တခါနၤဧၢနၤ, အိ, နဖိဒံဖိသၣ်နဆိကမိၣ်န့ၣ် နမၤသံယၤန့ၣ်ဧါ, နၤအံၤနၤအံၤ, ဒၣ်ဝဲ, နခိးကွၢ်ထံ နဆိကမိၣ်န့ၣ် နထွဲဒီးလၢယတၢ်လီၢ်တၢ်ကျဲကပူၤဧါ, ဖါသံကွဲကွၢ်ဂီၤဝဲလၢတၢ်ကလုၢ်ကီၢ်သီၣ်လၢထံဖုသးပှၢ်ကွၢ်ကၠိန့ၣ်, မဲာ်သးချံအိၣ်ညါမၤဂီၤအုကျါ, တဘျီန့ၣ် ဖါသံကွဲဂီၤဂီၤကျိဆိကမိၣ်ကခိးဝဲဂီၤကဒီးကိလိဆဲးဖိဒံးနၤ နတၢ်လီၤမၢ်, ပှၤ, တဘျီန့ၣ် ကစၢ်ဒုးသ့ၣ်ညါလီၤသးလံ ပှၤဘၣ်ဒီးယၤဒုး, နဘၣ်ဒီးတၢ်တကတီၢ်အံၤဒုးမူဒါတဝံၤဒံးဘၣ်, ဖုသးပှၢ်ဂၤအံၤအဆိကမိၣ်သးလၢယကတၢၢ်ဒီး, အဝဲလီၢ်လံတၢ်သ့ထီၣ်ခဲလၢာ် ဆိကမိၣ်သးလၢသံဒီးတသံနၤ အပှၤအံၤအၢဒၣ်ဝဲ, မၤဒ်နၤ, တုၤလၢယူၤလီၤထံလီၤဒုး, ကဘၣ်ယူၤလၢတုၤလီၤလီၤ, အီၣ်လီၤပှၢ်တဘ့ၣ်ဒုး ကဘၣ်အီၣ်လၢနၢၤကီၢ်ကစၢ် တဘျီန့ၣ်ဖါသံကွဲန့ၣ်, ဖါပျဲၢ်ကွၢ်တၢ်ယၤခီယၤခီဧၢ, နကလံၤဟဲအူသီၣ်ဝဲဟဲအူအူဒံးကျိာ်န့ၣ်, ဖါသံကွဲဆ့ၣ်နီၤအိၣ်ဝဲဒံးကျိာ်န့ၣ် ကွၢ်တၢ်ဘျးဘျး တဘျးဘျး ကွၢ်တၢ်ခိၣ်ထံးတၢ်ဃၢထံးန့ၣ်, အတပျ့ၤ တပျ့ၤတပျ့ၤန့ၣ် တၢ်တဲဝဲပှၤကလံၤန့ၣ် ဟဲအူဝဲဒီဒီတနံၤဒီတနၤန့ၣ်, တုၤကဒီးလၢမုၢ်ဝါထီၣ်သီတဘ့ၣ်န့ၣ်, တုၤကဒီးလၢမုၢ်ဝါထီၣ်သီတဘ့ၣ်န့ၣ် မိၤဆိဖးဒိၣ်ဖါသံကွဲက့ၤဒံးဘၣ် အဝဲကွၢ်တၢ်ယၤခီ ယၤခီ အါ ယကဘၣ်လဲၤဆူညါဧါ, ပှၤတဘ့ၣ်လ့ခးလၢ်လ့လၢဘၣ်ခီဖးဒုးတလဲၤဘၣ်နီတဘျီဘၣ်နတၢ်လီၤဝဲ, မိၤဆိဖးဒိၣ်ဖါသံကွဲကၠီၣ်ထီၣ်ကျိလွဲ, ဖါပျဲၢ်လွဲ လွဲလွဲလွဲခီဃီဝဲလၢ လ့ချၢဃံလၢဝၤဘးခီန့ၣ် ပှ့ၤသ့ၣ်ဒိၣ်ကျိသွါတၢ်တဲဝဲသ့ၣ်တခိၣ်ဒိၣ်တခိၣ်ဒိၣ်, ထံဆးဖိကီၢ်ဖိနီတဒုလိာ်, နီဖါသံကွဲန့ၣ်ဟးကွၢ်တၢ်ယၤခီ ယၤခီန့ၣ်ကွၢ်တဘ့ၣ်အဖိဒီး, အဝဲန့ၣ်အမဲာ်လဲၤကျံးဘၣ်လၢ တၢ်လူၤပျိၢ်ခိၣ်လၢထးတကပၤန့ၣ် အိၣ်ဒီးကစၢၢ်ဖဲန့ၣ်တဖျၢၣ်နၤ, အဝဲလဲၤကျံးဘၣ်လၢန့ၣ်ပၢ်န့ၣ်, အဝဲထံၣ်လၢတၢ်ဖးသူဖဲန့ၣ်တဒုနၤဧၢ, တၢ်န့ၣ်ကဘၣ်လၢဂီၤခီ, တၢ်ဂီၤခီနာ်က့ဒ်သိးဒီးမုၢ်ခံယဲၢ်တဲဝဲ, သ့ၣ်ဒိၣ်ကျိသွါသ့ၣ်ကအုလၢ်ဝၤကအုလၢ်ယါန့ၣ်, နီၢ်တၢ်တကပီၤစဲစဲဘၣ် ဖါသံကွဲကွၢ်ဝဲအဝဲထံၣ်လၢ တၢ်ဖးသူဖဲန့ၣ်တဒုန့ၣ်, ထံၣ်ဝဲတဘျါဒီး, တၢ်သီၣ်ညါမး, ဝဲ, ဖါသံကွဲကွၢ်ဒီးအနီတဘျီအနၢ်လၢာ်လီၤရံယဲ, ဝဲလၢာ်တရၢန့ၣ်တဖျၢၣ်တဖျၢၣ်န့ၣ် ဘၣ်ညါမးသၢဖီဟုလွံၢ်ဖီဟုန့ၣ်, ဘၣ်ဒီးတၢ်ဖးသူတဒုန့ၣ်ဒု နကမၤလီၤရံလၢာ်တၢ်ဃီ, လီၤရံညါ ကျိမူကျိမူပှၤ, လီၤရံတပှၢ်တၢၢ်န့ၣ် အကျိညါမးတဘိတဘိတဘိနၤ, ဖါသံကွဲဒုးကွၢ်လိာ်သးအါ, တၢ်အံၤဒုး, နပှၢ်တဘ့ၣ်ပူၤဒုး, အိၣ်တၢ်အၢတၢ်သီတမ့ၢ်ထဲန့ၣ်တမံၤမုၢ်, တဘျုးလၢမံၤညါဒၣ်ဝဲ, ဖါသံကွဲရူးဒီးညါတၢ်အူတၢ်ပီနံနူ, နံနူနံနူနံနူတဘ့ၣ်အဖိန့ၣ်, ဖူလဲၤလီၤသးနၢပှၢ်, ဒဲလီၤသးနၢပှၢ်, ပီလီၤကီၢ်ချၢဃံဖၠးဖၠးသၢထံၣ်န့ၣ်, လၢသၢထံၣ်ဝံၤန့ၣ် လၢာ်တရၢန့ၣ်ဟဲလီၤတဲာ်ညါမး, အဝဲ, ဖါသံကွဲန့ၣ်သီၣ်ညါမးထီၣ်, ဖျီက့ၤတဖျၢၣ် ထီၣ်ဖျီက့ၤတဖျၢၣ် လၢတၢ်လူၤတခိၣ်န့ၣ် တၢ်ကွၢ်လီၤအံၤ, တၢ်ဖးသူတၢ်တဲဝဲတၢ်နါဖးသူဖဲန့ၣ်ဒုးနၤဧၢ, အဝဲကွၢ်လီၤဝဲပှ့ၤပိာ်လီၤရံဝဲလၢာ်တရၢန့ၣ် တၢ်လီၤရံန့ၣ် ဘၣ်ဝဲဖါသံကွဲနၤ ဘၣ်ဆၣ်သနာ်က့ဖါသံကွဲဘၣ်နီတမံၤလိာ်, ဆၢထၢၣ်ညါမးဂၢၢ်တပၢၢ်, ဖါသံကွဲဃီဒုးတၢ်အူတၢ်ပီထ့အီၤ, နီၢ်ကဲဝဲကညီတဂၤလၢတၢ်အူတၢ်ပီဆူၣ်ဒီး လၢာ်လီၤရံနာ်က့န့ၣ်, တလီၤဆီဒီးလီၤရံဘၣ်သ့ၣ်ခိၣ်ဆၢန့ၣ်, အဂၤတမံၤဃီဒုးကစၢ်န့ၣ် တၢ်ပံတၢ်ကျၢၤဒုးဖးန့ၢ်လီၤ. တဘျီန့ၣ် မိၤဆိဖးဒိၣ်ဖါသံကွဲဂီၢ်ထီၣ်ဂီၤကျိန့ၣ်, နတၢ်ဘၢၣ်စၢၤဒုးဖးယံာ်ဒုးဖးယံာ်ညါ, ကွၢ်ဝဲန့ၣ်ဖျါတဆံးဆံးဖိလီၤ. တဘျီန့ၣ် ဖါသံကွဲန့ၣ် ပညိၣ်ဒီးဝဲကျိန့ၣ်, အဝဲဒုးတၢ်အကျိချံန့ၣ် ကဲဝဲတလိဒိနၤဧၢ နီၢ်လိာ်ချံဖးသူဖဲန့ၣ်တဖျၢၣ်န့ၣ်, ကိလိဆဲးဖိအချံန့ၣ်အိၣ်ဆွံလီၤဝဲဒုးခံဖျၢၣ်, နာ်က့န့ၣ် ကစၢ်ကခးဝဲတဖျၢၣ်လီၤ. ပညိၣ်ဒီးဝဲကျိန့ၣ် လိၤလိၤတၢ်ဖးသူတဒုန့ၣ် ပှၤဖးပျဲၢ် ဆ့ၣ်လီၤဝဲန့ၣ်လိၤလံဧါလိၤလံ, လၢန့ၣ်ခီလၢာ်လီၤရံဒုးတဘၣ်အီၤလၢၤဘၣ်နၤဧၢ. နဖးပျဲၢ်န့ၣ် ကိးကသါညါ, လၢကိးကသါလီၤတၢ်လိၤတထံၣ်န့ၣ် မိၤဆိဖးဒိၣ်ဖါသံကွဲခွဲးလီၤတထံၣ်န့ၣ် ကျိကိလိဆဲးဖိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးထံၣ်ဃီဝံၤန့ၣ်, နဘၣ်ဃးတၢ်ဖးသူလၢ တၢ်လူၤပျိခိၣ်ဒ်န့ၣ် ပှၤရ့အီၤထီခိၣ်လီၤဘူၣ်န့ၣ် ကိးပသူဝဲတထံၣ်ဃီန့ၣ် မိၤဆိဖးဒိၣ်ဖါသံကွဲန့ၣ် တၢ်ပလဲၤထီၣ်ညါမးသူ သူ သူ သူနၤ, ဖးပျဲၢ်လဲၤထီၣ်စံၣ်ဝဲ တဘျီဖိန့ၣ်လၢာ်ဝဲတုၤသိဝဲဒီး, နလဲၤကွၢ်လီၤဝဲတၢ်ဖးသူနၤတၢ်သံ, ညါမးဖဲန့ၣ်ဆိၣ်ထီကျီန့ၣ်, ဆူၣ်တဘိတဘိဒီးတဖုဘၣ်မဲာ်သးချံအိၣ်ဂီၤအုၣ်ကျါဝ့ၢ်, မဲာ်စွဲလီၤခီစွဲလီၤဒီး, နၢပှၢ်ညါမးဟုဟုန့ၣ် ဖါသံကွဲကွၢ်လီၤ, နပှၢ်ပူၤဝဲ, အိၣ်လၢတၢ်အၢတၢ်သီတၢ်ဝံတၢ်နါဒုး ယကဘၣ်စ့လီၤဝဲဒုး တၢ်နါဖးသူဒုးသံလံ. တဘျီန့ၣ် မ့ၢ်ဘၣ်ဃးလၢလၢၢ်ဖိလ့ဖိန့ၣ် ပှၤဖါသံကွဲၤကွၢ်ဝဲအါအါ တၢ်လီၢ်တတီတၢ်ပျိၢ်ခိၣ်တၢ်လၢၢ်ကျါလၢၢ်တဖျၢၣ်ဒိၣ်တဖျၢၣ်ဒိၣ် မ့ၢ်ဘၣ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒုး ကဲထီၣ်ဒီးခီ ညၣ်အုၣ်ပှဲၤဒၣ်ခီ. တဘျီန့ၣ် ဖါသံကွဲၤကွၢ်ဒီးယၤခီ, ယၤခီန့ၣ် အဝဲပိာ်ဃီၤတၢ်ပျိၢ်ခိၣ်လၢ စုစ့ၣ်တကပၤန့ၣ် ဖါသံကွဲၤပိာ် ပိာ်ပိာ်ပိာ်ဝဲကွၢ်လီၤဝဲလၢ ဘၣ်တကပၤန့ၣ် ပှ့ၤသ့ၣ်ဒိၣ်ကျိသွါမ့ၢ် တၢ်သ့ၣ်တခိၣ်တခိၣ်န့ၣ်တဖုဘၣ်နၤ. ဒီးဖါသံကွဲၤန့ၣ် ဒွးဝဲလၢဟဲလီၤတဘျီဒီး နီၣ်တ့ၢ်တၢ်ခံသီအသၢသီတၢ်ဂ့ၢ်ကီဒိၣ်ဘၣ်, ကစံညီတၢ်လၢမူဒါလၢပှဲၤက့လီၤ. ဘုဘ့ၣ်ဟုသးဒုတၢ် ပှၤတဂၤန့ၣ်တၢ်ဟးတဘျီတခီၣ်န့ၣ် တမ့ၢ်လၢဘၣ်အီၣ်တၢ်နီၤ, အဝဲဟးန့ၣ်တဝံန့ၣ်တၢ် ကၠီဒီးမ့ၢ်တိၢ်ပံာ်ဖိမတၤဖိက့ၤ တဘျီန့ၣ်ဖါပျဲၢ်လွဲ လွဲလွဲလွဲမုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်န့ၣ် လွဲလီၤဝဲတုၤလၢတၢ်လီၢ်ဖဲန့ၣ်တကွဲးန့ၣ် အဝဲထံၣ်ဝဲဒၣ်လၢပှၤတၢ်ဃံန့ၣ်ထီၣ်ပူၤညါမးတပူၤ တပူၤတပူၤနၤဧၢ, မ့ၢ်တၢ်ဟိဃံဧါ တၢ်ဃီဃံဧါ အဝဲထံၣ်ဝဲတုၤလၢကဆီမံၤဃံနၤ. ဖါပျဲၢ်ကွၢ်ဒီး တၢ်လီၢ်တတီၤတၢ်ဃံတၢ်ကွဲအိၣ်မတၤဒုလဲၣ်နၤ. တဘျီန့ၣ် အဝဲထံၣ်ဝဲသ့ၣ်ဖးဒိၣ်ဖဲန့ၣ်တခိၣ်ဒုးအိၣ်ဒီးပျံၤမုၢ်ဖဲန့ၣ်တဘိနၤ ဘၣ်ပိာ် အဝဲဃုမၤအီၣ်မၤအီတၢ်ဃဲၤဃဲၤလၢအီၣ်ဝဲလၢ ကးသးတစဲးဖိဒွးလၢတနၤဂီၢ်ယါန့ၣ်မး. တဘျီန့ၣ် နမုၢ်ဟါလီၤန့ၣ်တုၤ ကဒၢဒၢ ကဒၢဒၢန့ၣ် ဖါသံကွဲၤန့ၣ် ဟဲက့ၤလၢသ့ၣ်တခိၣ်ဖးဒိၣ်ဃိန့ၣ် ခီၣ်ထံးန့ၣ် ကဝီၤလီၤဝဲစံးဖုန့ၣ်တကဝီၤ ဒီးရူးဒီးဝဲတၢ်အူတၢ်ပီန့ၣ် ဝံၤဆါလီၤအ့ကွဲၤဝံၤန့ၣ် အဝဲထီၣ်ဝဲလၢသ့ၣ်ခံနၤ, တတ့ထီၣ်ဒဲဖိမုၣ်ဖိကၠီဘၣ် ဖါပျဲၢ်ယါလၢသ့ၣ်တြၢ်ကဆူနၤ သ့ၣ်တခိၣ်န့ၣ်တြၢ်အါနၤ. တဘျီန့ၣ် မိဆိဖးဒိၣ်ဖါသံကွဲၤန့ၣ် ခီဝဲနၤ, ခီဒီးအဝဲကွၢ်လီၤဒီးကျိချံပှၤသးဒုး ကွၢ်လီၤဒီး တလိဒိချံဒုး နတၢ်လီၤစှၤလံနၤဧၢ, ဝါ ကစၢ်ဆိကမိၣ်ဒီးဝဲဝဲဒုး ခးနါစံးနါကၠိဘူးလၢၤဘၣ်, ကိလိဆဲးဖှီၣ်ချံမ့ၢ်လၢာ်ဒုးတၢ်မၤအါနၤဧၢ, ကွၢ်လီၤဝဲဒုးအတၢ်အိၣ်ဒံးတဘျုးဖျၢၣ်ညါ, တံၤလီၤကဒီးဝဲဖဲန့ၣ်တဖျၢၣ်, တၢ်ခးဝဲမ့ၢ်ဆါကတဖျၢၣ် တံၤလီၤကဒီးဖဲန့ၣ်တဖျၢၣ်ဃဲ, အဝဲခီနၤခီ ခီခီဒီးဖဲန့ၣ်တဘ့ၣ်အဖိလီၤဒီး မုၢ်ဟါလီၤတုၤန့ၣ်, လၢမုၢ်ဟါလီၤတုၤန့ၣ် အဝဲကနၣ်ဝဲန့ၣ် လၢတၢ်မဲာ်ညါလၢပှၢ်သ့ၣ်ဒိၣ်ကျါလၢနတီၤန့ၣ် ပှၤတၢ်ကညီၤသီၣ်ညါမးကဒၢ ကတၢၢ်နၤ တၢ်ကညီၤသီၣ်ဒ်သိးတၢ်ဟဲကွၢ်စူၣ်ကွၢ်လံၤအီၤန့ၣ် နမ့ၢ်မတၤဒုဒုမတၤဒုဒီး အဝဲတသ့ၣ်ညါကဒီးဝဲက့ၤဘၣ် အိၣ်တၢ်န့ၣ်ဘၣ်ကဒီးလၢကလံၤလီၤနၤ. အဃိန့ၣ်ဒီး တၢ်မံၤလၢ်တၢ်တမံၤဂ့ၤတမံၤဂ့ၤမ့ၢ်အိၣ်လၢတၢ်ဖီလာ်န့ၣ် အဝဲတနၢဘၣ်ဝဲအကၠိဘၣ်တၢ်ကလံၤလီၤညါလီၤ. မ့မ့ၢ်လၢကလံၤထီၣ်ဘၣ်ဒုး အဝဲကနၢဘၣ်ဝဲ. တဘျီန့ၣ် ဖါသံကွဲၤန့ၣ် ခီခီတၢ်န့ၣ် တုၤလၢ မုၢ်ယီၢ်လီၤတက့ၢ်န့ၣ် ပှၤသ့ၣ်ဒ့န့ၣ် ကးသီၣ်ပြဲ ပြဲ ဖါသံကွဲၤဆဲးထီၣ်နၤခံလၢနၤဧၢ မတၤဒုလဲၣ်နၤ, ခီခီဖဲန့ၣ်တဘ့ၣ်အဖိဒီး ဖါသံကွဲၤကွၢ်လီၤဝဲဒုး ဖုမၤဆၢဖုနၤ ဝဲအဝဲထံၣ်လၢဘီၣ်သိၣ်ဖးသးအိၣ်တဒုနၤ, လၢဘီၣ်သိၣ်ဒီးကဘၣ်အိၣ်အဂီၢ်တရၢန့ၣ်သု, အဝဲကွၢ်ဝဲဘီၣ်သိၣ်တဒုအိၣ်ညါမးသိယုၢ်, ဝဲမဲာ်သးချံန့ၣ်ဂီၤအုၣ်ကလးန့ၣ်, နတၢ်ဝဲကွၢ်ဝဲန့ၣ်တၢ်ကွၢ်ဝဲဖျါလီၤ, လၢကပီၤကဒုကယီၢ်န့ၣ်, ဒီးဖါသံကွဲၤကွၢ်ဝဲအဘီၣ်သိၣ်တဒုဒု, ဘီၣ်သိၣ်အဝံအနါဟဲ, တၢ်တဒုပှၤ အတၢ်ဟဲကညီၤန့ၣ် အတၢ်ဟဲဆှၣ်ဝဲအသ့ၣ်တခိၣ်န့ၣ် ဝါ, ဝါန့ၣ် ဖါသံကွဲၤဆိကမိၣ်တလါသးပူၤ, နမ့ၢ်ယကဘၣ်ဟဲလၢပှၢ်တဘ့ၣ်ပူၤ, ပှဲၤနံၤပှဲၤသီလဲၣ် ယတသ့ၣ်ညါဘၣ်နၤ, တမံၤဂ့ၤတမံၤဂ့ၤ ဘီၣ်သိၣ်ဒုဒု, ဒၣ်ဝဲဒၣ်ဝဲ ယကမွၤဒံး, ဖါပျဲၢ်ထီၣ်ဒၣ်ဝဲဒၣ်, ဘီၣ်သိၣ်ဂီၤလၢ ထၢၣ်ပူၤတၢ်ဂီၤဖိတဒုနၤဧၢ အဝဲထီၣ်ဒၣ်ဝံၤန့ၣ်, ဃဲးလီၤဝဲဃဲးဃဲးရူဒီးတၢ်အူတၢ်ပီလံ, နထုကဖၣ်သးကမဲထီၣ်တၢ်နံၤနူၤ, နံၤနူၤန့ၣ်အူလီၤအူဖှၣ်အူဖှၣ်အူဖှၣ်, ဖါပျဲၢ်ကွံာ်လီၤဝဲလၢ သ့ၣ်ခီၣ်ထံးန့ၣ်, လၢသီၣ်လီၤဖဲန့ၣ်တဘ့ၣ်အဖိန့ၣ် တၢ်ကညီၤထီၣ်လၢဘီၣ်သိၣ်ကလုၢ်န့ၣ် နကနၣ်တဘ့ၣ်အဖိနၤ ဘီၣ်သိၣ်မ့ၣ်အူဖးဂီၤအုၣ်တဒုန့ၣ် ဟဲကျဲပျဲသ့ၣ်ညါဘၣ်နၤ တခွ့ထီၣ်ညါမးလၢ စံချၢဃံမ့ၢ်လဲၤမးဂီၤန့ၣ် ဝံအ့ၣ်လီၤဝဲသးဒီးဘီၣ်သိၣ်ဖးသူတဒုန့ၣ်လံ. ဘီၣ်သိၣ်ဖးဂီၤဒုန့ၣ် တၢ်ကဲဝဲ အဝဲဖါသံကွဲၤဘီၣ်သိၣ်တၢ်အူတၢ်ပီမး, တၢ်ပရဲတဒုက့ၤဘၣ်. ဝံအ့ၣ်ညါမးဒီးဘီၣ်သိၣ်ဝံနါဖးသူတဒုန့ၣ် အံၤဒီးအံၤ အံၤဒီးအံၤ အံၤတပျ့ၤ တပျ့ၤတပျ့ၤန့ၣ်ပှၤ, ဖါသံကွဲၤတၢ်တဒုန့ၣ် တၢ်တဲဝဲတၢ်ဆူၣ်နၤဖါသံကွဲၤန့ၣ်, ကၠိဆူၣ်နၤဧၢ. အတဘျီန့ၣ် ဖါသံကွဲၤဘီၣ်သိၣ်ဝံ, ဘီၣ်သိၣ်တၢ်အူတၢ်ပီတဒုန့ၣ် အ့ၣ်ဖဲန့ၣ်တဘ့ၣ်အဖိလီၤနၤ, လၢတဒုန့ၣ် ကိာ်ဘိသီၣ်တဲာ်ထါအုး, တၢ်အုးလၢကိာ်ဘိသီၣ်တဲာ်ထါအုးဒီးသံဝဲဖဲန့ၣ်ဘှံးကစုန့ၣ်, ဖါသံခွဲနံၤဒီးကဘၢကဘီနၤ, နတၢ်လီၢ်တၢ်ကျဲဝဲဒ်စ့ဝံၤကဒီးတမျိုးလံမ့ၢ်, ဖါသံခွဲရူဒီးကဒီးတၢ်အူတၢ်ပီဒီး အတၢ်န့ၣ် အတၢ်ဂီၤဖိဒုန့ၣ် ဟဲက့ၤလီၤကတဲာ်ဒီးလၢအစုဒဲလိၤန့ၣ်, ဖါသံခွဲဒုပာ်လီၤသး, နပှၢ်တဘ့ၣ်ဒု, တၢ်အၢတၢ်သီဒုဟဲတဘျီညါစ့မ့ၢ်တလၢာ်ဘၣ်ဒု လၢခံတဘျီယကဟဲဒံး ယမ့ၢ်ဟဲဒု ယကမၤဒီးကလိာ်ချံ အဝဲကိလိချံမ့ၢ်အါနၤ, ဒီးဖါသံခွဲန့ၣ် ပှၤဝဲခိး, ခိးဒၣ်ဖဲန့ၣ်, တဘ့ၣ်အဖိနၤ လၢပှၤကတီၢ်ထံန့ၣ်, လၢဘၣ်ခီတကပၤန့ၣ် တၢ်ဟဲဟီၣ်သီၣ်တခါနၤဧၢ, ဟဲဟီၣ်သီၣ်ညါ, နဖါသံခွဲကနၣ်အံၤ ပှၤဟီၣ်သီၣ်ကဟဲပှၤကညီမ့ၢ်, ဖါပျဲၢ်ဖီၣ်ဟုဒီးကျိခိးကွၢ်တၢ်လၢသ့ၣ်တၢ်ကဆူးဃဲ, မဲာ်သးချံကျိာ်လီၤဆီဒီးဒိကအိၣ်ဘၣ်နၤဧၢ, အိၣ်ညါမးလံဟဲလၢဖါသံခွဲန့ၣ်, မ့ၢ်တဘျီန့ၣ် တၢ်ဟဲဘူးထီၣ် ဘူးထီၣ်တဘ့ၣ်အဖိဒီးဟဲတုၤနၤ, ဟဲတုၤလီၤဒ်ဖါသံခွဲကွၢ်အထံၣ်လၢပှၤပိာ်မုၣ်ပှၢ်နၤ သီၣ်ဒီးဆ့မိၢ်သူတဘ့ၣ်, ပှၤပိာ်မုၣ်ပှၢ်န့ၣ် ဟဲကွၢ်လီၤဝဲဘီၣ်သိၣ်ဒ်န့ၣ် ဟီၣ်ညါမးဧၢ, ဖါသံခွဲကွၢ်လီၤ, ပှၤပိာ်မုၣ်ပှၢ်အါ တမံၤဂ့ၤတမံၤဂ့ၤဒုး, ပှၤပိာ်မုၣ်ပှၢ်ဒုးဘၣ်ဒီး, နတဘၣ်သးဒုးတူၢ်ဃီၤတၢ်လၢဆၣ်ဆၣ်ဘၣ်, ယကဘၣ်ဖၢလၢကျိလီၤ, တမံၤဂ့ၤတမံၤဂ့ၤဒုးဘၣ်ဖၢ တဖၢဘၣ်တသ့ဘၣ်, ဘီၣ်သိၣ်ဝံနါမိၢ်ပှၢ်ဘၣ်ဆၣ်သနာ်က့န့ၣ်, အမၤတၢ်အၢတၢ်သီအီၣ်သံအီၣ်အီၣ်တူၢ်အီၣ်ကလီတၢ်လီၤ, ဖါသံခွဲဂီၢ်အကျိန့ၣ်, အကျိဒၣ်တၢ်ပျီအိၣ်ခံပျီ, ကိလိဆဲးပှီၤဒုးပျီအိၣ်ခံပျီဝဲသ့ လၢပျၢၤလၢညါတကသုၣ်န့ၣ်, တၢ်မ့ၢ်သးဝဲခွဲးဝဲတပျီလီၤ, ဒွးဝဲကမၤဝဲတထံၣ်ဃီလၢလွဲလီၤ, ဖါသံခွဲန့ၣ် ရူးဆူၣ်ဒီးဝဲတၢ်အူတၢ်ပီန့ၣ်, နံၤနူၤနံၤနူၤ ဆ့ၣ်ဃီၤဝဲလိၤလိၤဒီးပှၤပိာ်မုၣ်ပှၢ်န့ၣ် ခိၣ်သးဃံဒီးခိၣ်သးဃံန့ၣ် ဖါပျဲၢ်ဆ့ၣ်ဝဲလိၤလံဧါလိၤလံတထံၣ်န့ၣ်, ဖါသံခွဲခွဲလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပီဒီးဖဲန့ၣ်တထံၣ်ဃီန့ၣ်, ပှၤပိာ်မုၣ်ပှၢ်န့ၣ်ပှဲၤ တၢ်ဖးအၢဃီၤဝဲခိၣ်သးဃံန့ၣ် ရယီထီခိၣ်မးဖဲန့ၣ် ဘူၣ် ဝဲကိးပာ်သိဝဲဖဲန့ၣ်တထံၣ်န့ၣ်, ကလုၢ်န့ၣ်သီၣ်မးခံကထြၢနၤဧၢ, ပှၤပိာ်မုၣ်ပှၢ်ကလုၢ်တကထြၢ, ဒီးဘီၣ်သိၣ်မိၢ်ပှၢ်ကလုၢ်တကထြၢနၤဧၢ, ရ့လီၤမးဖဲန့ၣ် ဘူၣ်န့ၣ် ဝဲငွဲၢ်လူၤဝဲဖဲန့ၣ်, တဘံယၤဖိဒီး အဝဲအိၣ်ဘှံးနၤကဲထီၣ်က့ၤလၢဘီၣ်သိၣ်မိၢ်ပှၢ်ဖဲန့ၣ်ဒုန့ၣ်, ဂီၤအုၣ်ကျါန့ၣ်, လဲၤမၤဘီဘီဂီၤဂီၤ, ဖါသံခွဲကွၢ်လီၤ ပညိၣ်လီၤဒီးကျိဒံးလီၤ, ကဂၢၢ်တဒံးခံဂၤ, ခီကွၢ်ကွၢ်တဘံယၤဖိဒၣ်တၢ်ဘှံး, ပှၤဘီၣ်သိၣ်ဒီးမိၢ်ဖါဝံနါဖဲန့ၣ်ခံဒု, ပှၤဖါသံခွဲဆိကမိၣ်တၢ်လၢအသးပူၤ, နဘီၣ်သိၣ်ဝံနါခံဒုဒု, ပှၤ လၢယကျိမးခးသံဒု, မ့မ့ၢ်လီၤလၢပှၤဂုၤပှၤဂၤဒုးဘၣ်သ့ၣ်သ့ၣ်စ့တပံးဘၣ်နၤ, ကဝံကနါကအီၣ်တူၢ်အီၣ်ကလီတၢ်ဃးဃ့, တၢ်မ့ၢ်သးအကစၢ်န့ၣ်သ့ၣ်ညါလီၤသးလီၤ, ဖါသံခွဲန့ၣ် ကဲပှၤကညီတဂၤလၢကၠိဆူၣ်ကမီၤဆူၣ်, ပှၤတဘျီန့ၣ် ဖါပျဲၢ်ခိးကဒီးနၤနၤ, အဝဲခိးနၤ ပှၤတံၢ်လီၤကဒီးဝဲ တလိဒိဖဲန့ၣ်တဖျၢၣ်ဃဲ ကိလိချံန့ၣ် တံၢ်လီၤဝဲဃဲ, ခိးနၤခိး ခိးတၢ်ဖဲန့ၣ်တဘံယၤဖိနၤ, လၢအကံန့ၣ် ပာ်အၢၣ်ထီၣ်ကဒီးလၢ ပှၤမုၣ်ကနီၤဖိတဂၤန့ၣ်, ဟဲဟီၣ်ညါမးဧၢမိၢ်, အၢပၢ်, ပှၤပိာ်မုၣ်ကနီၤဖိန့ၣ် ဟဲဟီၣ်ဘၣ်ဝဲဘီၣ်သိၣ်ဖဲန့ၣ်ခံဒုန့ၣ်, ဖါသံခွဲကွၢ်လီၤဝဲအါ, အထံၣ်လၢပိာ်မုၣ်ဂၤနၤ, တၢ်ပိာ်မုၣ်ဂၤန့ၣ် သီၣ်ဆ့ကူဆ့ကၤလိာ်တဲဝဲ, ဟးဝဲဘ့ၣ်ဆ့ဒၢလီၤ. ဖါသံခွဲကွၢ်လီၤအါ တၢ်ပိာ်မုၣ်ဂၤဒုးဘီၣ်သိၣ်ဝံနါဖိလံၤဒုးသ့ၣ်ညါလံနၤဒီး ပှၤတဂၤန့ၣ်ကဲဘၣ်ဒီးပှၤကညီလၢတဘၣ်သးမၤလီၤတူာ်တၢ်စၢၤယါန့ၣ်အသ့ၣ်ညါမး. တဘျီန့ၣ်န့ၣ် ဖါသံခွဲကွၢ်ဒီးယၤခီယၤခီ, နဘၣ်ဃးလၢတၢ်ပိာ်မုၣ်တဂၤဒုး, ယကလွဲဒံး, တဘျီန့ၣ် ဖါသံခွဲန့ၣ် တလွဲဝဲလၢကစၢ်ဘၣ်. ဖါပျဲၢ်န့ၣ် အဝဲထုးလီၤဝဲတၢ်လၢထၢၣ်ပူၤတမံၤနၤ ဒ်သိးဒီးကပံာ်လီၤ. ဖါသံခွဲထုးဒီးဝဲန့ၣ် ရူလီၤဝဲတၢ်အူတၢ်ပီ, အူလၢအူဖှၣ်, ဖါပျဲၢ်ကွံာ်လီၤဝဲလၢ သ့ၣ်ခီၣ်ထံးန့ၣ် ကၠူ, လီၤတဲာ်လၢသ့ၣ်ခီၣ်ထံးဒီး တၢ်ပာ်အၢၣ်ထီၣ်လၢဖါသံခွဲတဂၤနၤ. တၢ်မ့ၢ်သးဒုး ကဲဝဲဖါသံခွဲဒီဒီတဂၤလီၤ. တၢ်မ့ၢ်သးတကၠီၣ်ကျိကၠီၣ်ဝးကၠီၣ်ထၢၣ်ကၠီၣ်မီၣ်ဘၣ်. နတဘျီန့ၣ် ပှၢ်ဖါသံခွဲဂၤလၢသ့ၣ်ခီၣ်ထံးဂၤလၢအကဲဝဲတၢ်အူတၢ်ပီကၠိဂၤန့ၣ်သု, အဝဲလဲၤဃီနၤ, လဲၤဃီတီတဲာ်တီတဲာ်လီၤဃီ, တၢ်တဲအီၤဒ့မုၣ်, ဒီးနဟဲဟီၣ်ဘၣ်လၢဘီၣ်သိၣ်တၢ်ကဝဲၤလၢမုၢ်ခံမုၢ်နၤကလဲၣ်. တၢ်တဲအီၤဖါတံၢ်ဧၢ, ကဲဝဲ, ကၠီဧၢ, အကဲဝဲယမိၢ်ယပၢ်ဧါ. တၢ်တဲအီၤဒ့မုၣ် ကဲနမိၢ်နပၢ်ကလဲၣ်. နဂ့ၤဘၣ်ဂ့ၤကဲဒီးဘၣ်လဲၣ်, နဘၣ်ဟဲအိၣ်လၢတၢ်လီၢ်တၢ်ကျဲဝဲ, နမိၢ်နပၢ်န့ၣ် မၤအၢမၤသီတၢ်ဝံနါဧါ. တၢ်တဲအီၤသ့ၣ်ညါဘၣ်, တၢ်ဝံအတၢ်နါတၢ်ကဲဝဲမိၢ်ပၢ်ဒီး, ဝဲန့ၣ်တမ့ၢ်ပှၤဂ့ၤပှၤဝါက့ဒီး တဘျီန့ၣ် ဖါသံကွဲန့ၣ်တဲအီၤ ဒ့မုၣ်ဧၢ, အဒ်နမိၢ်နပၢ်ဒုးသံလံ, နကဘၣ်ထွဲတၢ်လၢတၢ်လီၢ်တၢ်ကျဲဝဲအံၤ, လဲၤအိၣ်က့ၤလၢခူယိာ်ပူၤပှၢ်ယိာ်ပူၤန့ၣ်, နမ့ၢ်အိၣ်ဖဲဒုးဘၣ်သ့ၣ်သ့ၣ်ဒုး နကက့ၤပျးကၠိနမိၢ်နပၢ်လီၤ. တၢ်ပိာ်မုၣ်န့ၣ်ကနၣ်နၤယၤခီယၤခီအါ, အဝဲသ့ၣ်ညါဝဲယံၤနၤဧၢ, ပှၢ်တဘျီန့ၣ်ပျံၤဟုၣ်ဝဲဖါသံကွဲနၤဧၢ, တၢ်တဲအီၤကဲ, မ့ၢ်ကဲနၤကၠီ, ယကလဲၤဒၣ်တၢ်လီၤ. တဘျီန့ၣ်တၢ်ပိာ်မုၣ်ဂၤန့ၣ် ဟီၣ်ဘၣ်ဝဲအမိၢ်အပၢ်ဝံၤန့ၣ် နထွဲလၢပှၢ်ပူၤဒီး ခံကတၢၢ်လီၤမၢ်နၤ ကလဲၤလၢတၢ်လီၢ်အဂၤလၢ်သု, မ့ၢ်တလဲၤဘၣ်ဒုးဘၣ်ဒီးဖါသံကွဲစ့အီၤယံၤလီၤနၤ. တဘျီန့ၣ်ဖါသံကွဲန့ၣ် မၤလီၤမၢ်က့ၤတၢ်အူတၢ်ပီလၢအကစၢ်အဂီၢ်တခါန့ၣ်, နတၢ်ကဲထီၣ်လၢကပံာ်ဖိတလိာ်ဒီး ဟဲက့ၤလီၤတဲာ်လၢကံတလိာ်ခရံ, ကပံာ်တလိာ်န့ၣ် တ့ဝဲဒ်သိးဒီးပှၤကညီအဂီၢ်လီၤ, နီၢ်စုခံခီခီၣ်ခံခီ, လၢဝဲဘိးဘၢထီၣ်က့ၤဃဲးဃဲး ဆွံလီၤဝဲလၢထၢၣ်ပူၤန့ၣ်, နဖါသံကွဲန့ၣ်ကွၢ်ဒီး ခီကဒီးတထံၣ် တဘျီန့ၣ်အဝဲခီ, ခီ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 တၢ် မ့ၢ်တဲလၢအဖုၣ်န့ၣ် ပှၤ ဒီဒီတနၤန့ၣ် ဖါပျဲၢ်တမံဘၣ်နၤ ဘူးလၢမုၢ်ကဝါထီၣ်လံနၤ. ဒီးတုၤလၢမုၢ်ဘူးကဝါတဘျီန့ၣ် ပှၤတဲတသ့လၢၤဘၣ်, ကလံၤန့ၣ်စးထီၣ်ဟဲအူကဒီးလံနၤ, မ့ၢ်ကလံၤတဘ့ၣ်န့ၣ် မ့ၢ်ကလံၤပျုၤကလံၤစှၤဃာ်သ့ၣ်ညါဘၣ်နၤ, ဟဲအူထီၣ်ကဒီးတဘျီန့ၣ် အူညါမးအူန့ၣ် အူဝဲဖဲန့ၣ်တဘ့ၣ်အဃိဒီး လၢသ့ၣ်ခီၣ်ထံးန့ၣ် ပာ်လၢပာ်သးပှၢ်ဝါခိၣ်နၤ ကလုၢ်န့ၣ်သီၣ်တၢ်, ဝဲတၢ်လံ, အ့ဟ့ နဟဲလီၤလၢဖုတၢ်လီၢ်တၢ်ကျဲမ့ၢ် နကစ့ညီတၢ်အၢတၢ်သီကၠီဖဲန့ၣ်လၢဖုဒဲး. နဖါသံကွဲကွၢ်လီၤအါ, ထံၣ်လၢဖုသးပှၢ်ဒုးကဲခူကစၢ်ကီၢ်ကစၢ်လီၤ. ဒီးကလံၤအူသီၣ်ဂီၤအူယဲကနၣ်ဘၣ်သ့လဲၣ်, တဘျီန့ၣ် ဖါသံကွဲကိးဃါလီၤလၢကလုၢ်ဖးဒိၣ်န့ၣ်, ဝဲဖု နမ့ၢ်ပာ်လီၤသးလၢနထံဆါမးတဘၣ်မးန့ၣ် ယကဖၢလီၤကဒီးနထံၣ်စံၣ်တဂ့ၤလီၤ. ဖါသံကွဲကိးဃါတၢ်န့ၣ်န့ၣ် ဖုသးပှၢ်ဝဲ ဖုသးပှၢ်အိၣ်တုၤမးရီၤ နကနဲဖု, ပှၤတဂၤဃါတၢ်ယၤကလုၢ်သီၣ်လီၤပျံၤတၢ်လံ. အဖုသးပှၢ်ကနၣ်တၢ်ယၤခီယၤခီအါ, ဘၣ်ဒီးပှၤတဂၤဒုးမ့ၢ်ယတၢ်အီၤဘၣ်ကဘူၣ်နၤ, ယတၢ်ဒုးယသံလၢ်သၢဘၣ်ဒီး, တဘျီန့ၣ် ဖုသးပှၢ်ကွၢ်တၢ်မိၢ်ကျံမိၢ်ကျံအါ, တၢ်တဲအီၤဝဲဖဲလဲၣ်ဖုလံ, နၤတဂၤမ့ၢ်ပှၤကိးမံၤကိးသၣ်နၤဒ်လဲၣ်, နသရၣ်နၤမံၤလၢမတၤလဲၣ်. တဘျီန့ၣ်ဖါသံကွဲကွၢ်လီၤ, တၢ်တဲအီၤဖုဧၢ, ယၤအံၤန့ၣ် ပှၤကိးမံၤကိးသၣ်ယၤလၢမိဆိဖးဒိၣ်ဖါသံကွဲ, ယဖုဖးဒိၣ်လၢပျၢၤလၢညါန့ၣ်, ပှၤကိးမံၤကိးသၣ်လၢသရၣ်ဖးဒိၣ်ဝဲန့ၣ်ဝဲန့ၣ်, အဃိန့ၣ် ယဖုဖးဒိၣ်န့ၣ် ကဲဝဲသရၣ်ဖးဒိၣ်ဒီဒီတဂၤညါ, နမ့ၢ်ဘၣ်သးစါလၢလံၤခွါဒုးတၢ်ဂ့ၢ်ကီဒိၣ်ဘၣ် ကဲဖု, အအံၤန့ၣ် ယကဟ့ၣ်နၤတၢ်ခွဲးတၢ်ယာ်နီၢ်ကဒီးတဘျီဒီး, ထွဲတၢ်လၢတၢ်လီၢ်တၢ်ကျဲဝဲ, လဲၤအိၣ်လၢခူယိာ်ပူၤပှၢ်ယိာ်ပူၤန့ၣ်, နမ့ၢ်လဲၤအိၣ်ကန့ၣ်ခီဒုး ဘၣ်သ့ၣ်သ့ၣ်ဒုး ယတလူၤတဃိၣ်နၤဘၣ်, ယတမၤအၢမၤသီနၤဘၣ်နၤဧၢ. နဒုးနမ့ၢ်တကနၣ်ယကလုၢ်ဘၣ်ဒုး, ပှၤ, ယကဘၣ်စ့နၤလီၤနၤ. ပှၤဖုသးပှၢ်န့ၣ်ကနၣ်ယၤခီ, ယၤခီဆိကမိၣ်တၢ်တဘျီဖိဒၣ်, ပှၤဖုသးပှၢ်န့ၣ် ကဲဝဲပှၤကစၢ်လါလုၢ်နၤ, ခိၣ်နူာ်ထီတၢ်, တၢ်တဲအီၤကဲမ့ၢ်ကဲန့ၣ်ဖုလံ, က့ၤတခီ က့ၤတခီ, က့ၤတခီ, ဖုဒၣ်ဝဲ ဖုကထွဲတၢ်ဒၣ်ဝဲ, ဒၣ်ဝဲတဲဝံၤန့ၣ် ဖုသးပှၢ်န့ၣ်လီၤမၢ်နၤ. တဘျီန့ၣ် ဖါသံကွဲဆိကမိၣ်ဝဲလၢတၢ်နီၢ်ကီၢ်န့ၣ်, နကစၢ်ဃီဒုးကၠိဆူၣ်ကမီၤဆူၣ်ဒီး, တဘျီန့ၣ် ဖါသံကွဲန့ၣ် မုၢ်ဆ့ၣ်ထီၣ်နစံၣ်လီၤက့ၤဝဲလၢဒၢးနၤ, က့ၤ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 ဝဲတုၤလၢ တဘျီဒီးတဲန့ၢ်ပှၤဒူဖိတဝီဖိလၢဖုသးပှၢ်န့ၣ်ထွဲလံ. တဘျီန့ၣ် ပှ့ၤပှၤသူၣ်ခုသးခုလၢသထ့ဖုပှၢ်န့ၣ် ပှၤနၢ်ဟူဘၣ်တၢ်ကစီၣ်န့ၣ် ဟဲက့ၤဝဲလၢဒၢးဘျီဃီနၤ, ဟဲက့ၤန့ၣ် ဟဲက့ၤအိၣ်ဝဲန့ၣ်ထီၣ်နီၣ် ပှၤတဝီဖိဒီးဟဲက့ၤအိၣ်ဒီဒူၣ်ညါ, ဟဲက့ၤအိၣ်ဝဲန့ၣ်ထီၣ်ဘးနွံသီ, လၢသထ့ဖုပှၢ်န့ၣ် ဘၣ်တနံၤန့ၣ်, ပှၤအဝဲန့ၣ်ဒိးဝဲကလဲၤဟးလၢပှၢ်တဘ့ၣ်န့ၣ်ပှဲၤ, အပှၤတဂၤန့ၣ် ပှၤလံတကံနၤဆိကမိၣ်ဝဲ ပှၤတဘ့ၣ်လၢညါမၤသံဘၣ်ယဖိမုၣ်မး ယကလွဲပှၤထံၣ် ခဲအံၤကစူးကၢ်ဒိၣ်လၢၤဘၣ်. တဘျီန့ၣ် ပှၤသထ့ဖုပှၢ်န့ၣ် လွဲ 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 လွဲဒီးလွဲတဂၤကဒီးက့ၤလီၤနၤ. ဒီးတုၤလၢအဝဲလွဲဝဲတုၤန့ၣ်, အဝဲကွၢ်တၢ်န့ၣ်, နဒ်သိးမးလၢတၢ်လိဝဲန့ၣ်ကွဲန့ၣ်တစိၤက့ၤ, ဒီးတၢ်တဲကဒီးဝဲလၢဖါသံကွဲခီဒ်န့ၣ်နီၤ, ဖုသးပှၢ်န့ၣ် သူအီၤဖုသးပှၢ်န့ၣ် ဆီကလဲၤဆီဘှါဆီတိတဲာ်အီၤန့ၣ် ဖါသံကွဲသ့ၣ်ညါဘၣ်. ဘၣ်မနုၤဃိလဲၣ် ဖါသံကွဲနာ်က့လၢန့ၣ် နကစၢ်ခိၣ်နူာ်အိၣ်က့ၤဒီး ဖါသံကွဲခီဒီးတပလၢၢ်ဘၣ်လၢတၢ်ဒူတၢ်ကိၢ်အကၠိဘၣ်ကန့ၣ်မး. ဒီးတုၤလၢ သထ့ဖုပှၢ်န့ၣ်လွဲအတၢ်အုးန့ၣ်, ဟးကွၢ်တၢ်ယၤခီယၤခီတဘ့ၣ်အဃိဒီး အဝဲထံၣ်လၢအဖိမုၣ်နၤ, အဖိမုၣ်န့ၣ် အတၢ်တသံဘၣ်နၤဧၢ, အတၢ်အိၣ်လၢတၢ်ကပၤန့ၣ်, အတၢ်ကိးဝဲပၢ်, ဝဲပၢ်, သထ့ဖုပှၢ်န့ၣ်ကွၢ်ဃီဝဲအထံၣ်လၢအဖိမုၣ်နၤ, တဘျီန့ၣ်တၢ်တဲအီၤ, လဲၤဖိမုၣ်, အ့ ကမ့ၢ်သးနသံလံတမ့ၢ်ဧါ, ပှၤမၤဘူၣ်မၤဘါနၤနကိးကၢ်လၢချၢလံဒီး တၢ်တဲအီၤပၢ်, တဲတၢ်ဒ်န့ၣ်တဂ့ၤ, ယကသံနီတဘျီဝဲလဲၣ်. ပှၢ်တဘ့ၣ်ပူၤန့ၣ် ယဟဲန့ၣ်ယန့ၢ်ဒီးတၢ်သ့တၢ်ဘၣ်မး တၢ်တဲအီၤပၢ် ဘၣ်ဃးလၢတၢ်မၤကဒါပှၤမဲာ်တကပၤ နနီၢ်ကီၢ်န့ၣ် ယအိၣ်ဒီးယတၢ်အဲၣ်တီဖဲအံၤလီၤ. အဝဲဆီအပၢ်နၤဧၢ, ပဆီလီၤန့ၣ်ခီဒီး ဖုပှၢ်ကၠံန့ၣ် တၢ်တိဘူးတိဘဲတၢ်ဝံတၢ်နါကၠါန့ၣ် နီတဘျီအသ့ၣ်ညါဘၣ်နၤ ဖးပျဲၢ်လဲၤဃီနၤ, လဲၤဃီဝဲတုၤဖဲန့ၣ်လ့ၣ်ဖဲန့ၣ်တလ့န့ၣ်အခါလီၤန့ၣ်, လၢလဲၤဃီဝဲတုၤန့ၣ် အဝဲပှီၢ်ညိထးအုးဃီဝဲဒၣ်အပၢ်န့ၣ်, ပှီၢ်ညိထးအုးဃီဝဲအပၢ်န့ၣ် တၢ်ကဲထီၣ်ဝဲလၢဘီၣ်သိၣ်တဒု, ဘီၣ်သိၣ်တဒုန့ၣ် တဘံၣ်အဖိန့ၣ် ပှၤဝဲအံၣ်တုၤယူၤထးအုးဝဲသထ့ဖုပှၢ်န့ၣ် မၤသးဒ်လဲၣ်, သထ့ဖုပှၢ်န့ၣ်သံဝဲဖဲန့ၣ်မုၢ်ကဆူန့ၣ်, တဘျီန့ၣ်ဘီၣ်သိၣ်တဒုန့ၣ် ဟဲလီၤလၢတဝီပူၤန့ၣ်, မုၢ်ဆါခီလံတက့ၢ်လီၤန့ၣ်, ဘီၣ်သိၣ်ဒုန့ၣ် ကဲဝဲဖုသးပှၢ်လိၣ်ဒီးသးလီၤ. ပှၤတဘျီန့ၣ် အဝဲတၢ်ဟဲလီၤလၢသဝီပူၤန့ၣ် သူၣ်ဂဲၤမီၤန့ၢ်ပှ့ၢ်လၢမုၢ်ဆါခီလံတက့ၢ်န့ၣ် ဝ့ၢ်အီၣ်တုာ်အီၣ်ကလီဝဲပှၤဒူဖိတဝီဖိ ပှၤစံၣ်တမူစံၣ်ပြံပြါလၢာ်ကၠီဒီး တဘျီန့ၣ်ပှၤဖါသံကွဲၤန့ၣ်သ့ၣ်ညါကဒီးဝဲက့ၤ, ပလၢၢ်ဘၣ်ဝဲလၢတၢ်အူတၢ်ပီအကၠိကမီၤန့ၣ်သု, တဘျီန့ၣ်ဖးပျဲၢ်ဟဲ, ဖးပျဲၢ်ဟဲဒီးဟဲ, ဟဲဒီးဟဲ, ပှၤ တုၤလၢဟဲဝဲအတၢ်အုးန့ၣ် ထံၣ်ဝဲဘီၣ်သိၣ်တဒုန့ၣ် ဝ့ၢ်သူၣ်ဂဲၤထီၣ်ပှၤဟံၣ်အံၣ်သံပှၤကညီနၤဧၢ, နဖါသူၣ်ဂဲၤတၢ်တမၤလၢကျိလၢကွၢ်ဘၣ်, ဖါသူၣ်ဂဲၤမၤလၢဒီတဘ့ၣ်, ဒီဘ့ၣ်န့ၣ်ကဲဒီတၢ်အူတၢ်ပီ, ဖါသူၣ်ဂဲၤလဲၤဃီညါ ထုးထုးဝ့ၢ်ဝးထီၣ်ဃီလၢပှၤဒၢးဝဲတဘ့ၣ်အဖိန့ၣ် ပှၤဆဲးခီလိာ်သးဒီးဘီၣ်သိၣ်န့ၣ် ဝ့ၢ်ကၢဒီးဘီၣ်သိၣ်န့ၣ် ကၢ ကၢကၢဝဲတဘ့ၣ်အဖိ ကြဲလီၤဘီၣ်သိၣ်န့ၣ် ဆဲးဝဲလၢဒီတၢ်အူတၢ်ပီန့ၣ်, ဆဲးဖဲန့ၣ်ထီၣ်ဘး 4 ထံၣ်ဒီး 5 ထံၣ်န့ၣ်, ဘီၣ်သိၣ်ဒုန့ၣ်ကဲထီၣ်က့ၤလၢဖုသးပှၢ်န့ၣ်, ခိၣ်သးဃံဝါဟု, ဖုသးပှၢ်န့ၣ် ဖုလံၤဧၢ, ဖုတူၢ်စိလံ, ပှၤဖါသူၣ်ဂဲၤတဲအီၤဖု နတတီၢ်ဒီးနတၢ်လီၤဆိကမိၣ်သးလၢနထွဲဒီးအါ နနမၤတၢ်ကဲမး, ဖါသံကွဲၤကိးမးဖုသးပှၢ်န့ၣ်ကိးဖျိ, ပှၤတဘျီန့ၣ်ဖုသးပှၢ်န့ၣ် အရ့လီၤမးဖဲန့ၣ်သံမးဝဲမုၢ်ကဆူန့ၣ်, တုၤလၢဖုသးပှၢ်သံဝံၤတဘျီဃီန့ၣ် ကလံၤန့ၣ်ဟဲအူဒီးညါအူန့ၣ်, တၢ်န့ၣ်တၢ်ကဲဝဲခူကစၢ်ကီၢ်ကစၢ် ယမ့ၢ်ဒုးသံဝဲဒုးနီၤ ပကတဲတ့ၢ်မးလၢအစိာ်အစၢ်တအိၣ်ဘၣ် သံဝဲဝံၤန့ၣ် ကလံၤန့ၣ်ဟဲအူဒီးတဘျီဖိန့ၣ် ဖုသးပှၢ်န့ၣ်လီၤဘှံးလံ, လီၤဘှံးညါမးကဒၢ ကဒၢ ကဒၢ ကဒၢတဘံၣ်အဃိဒီး, လီၤဘှံးဒီးလီၤမၢ်ဝဲလၢကၠီပျီန့ၣ်, ဝ့ၢ်ပှၤဒူဖိတဝီဖိဟဲညါမးထုးထုး ဝ့ၢ်ဖိဒိၣ်, ဝ့ၢ်ဖိဒိၣ်မတၤဒုလဲၣ်, ပှၤ မိၤဆိဖးဒိၣ်ဖါသံကွဲၤစံးပၠးဝဲ ပှၤဒူဖိတဝီဖိဒုးတၢ်တဲဝဲသံဒီဒူၣ်ညါနၤဧၢ အိၣ်တ့ၢ်ဒုးပှၤဟံၣ်ခိၣ်ဒုးစှၤလီၤ. ဟ့ၣ် တၢ်ကွၢ်ဝဲပှၤတဝီဖိလၢအသံလီၤန့ၣ် ဖါသံကွဲၤန့ၣ်မၤတဘၣ်နၤ. ဖုသးပှၢ်လံၣ်အီၤလီၤဒုး အဝဲမၤဝဲတဘၣ်နၤ တဘျီန့ၣ် ဖါသံကွဲၤဆိကမိၣ်န့ၣ်လၢသးပူၤ ယၤဆူညါဒုး ယမ့ၢ်စ့တၢ်အၢတၢ်သီဒုးဂ့ၤအၢသ့ၣ်ညါဘၣ်နၤ. မ့ၢ်ထီၣ်လၢတၢ်အၢတၢ်သီလံ ယကစ့ညီကၠီဖဲလံလီၤ. တဘျီန့ၣ် ဖါသံကွဲၤန့ၣ် ဘၣ်ထုးဖိဝၣ်ဖိအံၤ ပၢ်သံဒီးဘၣ်မၤဂ့ၤမၤဝါလၢပှၤတဝီဖိထီသီန့ၣ် တဘျီန့ၣ်တုၤလၢပၢ်မၤဂ့ၤမၤဝါန့ၣ် သထ့ဖုပှၢ်န့ၣ် အပျဲၢ်အဘီၣ် မၤတဘၣ်သထ့ဖုပှၢ်န့ၣ်သံလီၤဒုး, ပှၤတုၤလၢသထ့ဖုပှၢ်န့ၣ်သံလီၤဒုး ပှၤတနီၤနီၤဒုးသးခုတံၢ်နၤ, တနီၤနီၤဒုးသးအုးက့ၤ, တဘျီန့ၣ် ပၢ်မၤဘူၣ်မၤဂ့ၤမၤဝါတဝီဖျၢၣ်န့ၣ်ဝံၤန့ၣ် သဝီသးပှၢ်ဆၢတဲာ်လီၤသး, တၢ်တဲအီၤဖိဒိၣ်ဧၢ, တဝီတဖျၢၣ်ဒုး ပကဘၣ်ဒိၣ်ဝဲဒၣ်က့ၤလီၤ, မ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပအိၣ်တဘူၣ်လၢၤဘၣ်, အိၣ်ဒီးတၢ်လီၤဆူၣ် အိၣ်ဘူးဒီးတၢ်လီၤကိၤ, အိၣ်ဘူးဒီးတၢ်အၢတၢ်သီလီၢ်ကျဲနၤဧၢ, တဝီသးပှၢ်ဟ့ၣ်လီၤတၢ်ကလုၢ်ညီနီဒုး, ပှၤဒွဲၣ်ထီၣ်က့ၤပှၤဟံၣ်ခိၣ်ကိးဖျၢၣ်ဒဲးန့ၣ် ဖျၢၣ် 30 အ 40 အ 50 အသ့ၣ်ညါဘၣ်, ပှၤတဝီဖိဒိၣ်ဝဲဒၣ်က့ၤဖဲန့ၣ် ဒီဒီတနံၤန့ၣ် ဟံၣ်န့ၣ်အူသံလၢကျါ, ဝံၤတဘျီန့ၣ် တဲလီၤသးဘၣ်နၤဘၣ်နၤဧၢ, တၢ်တဲအီၤဖိဒိၣ် ပကဘၣ်က့ၤပယီၤဒီးလၢနတဝီလီၤ. ဒီးဖါသံကွဲၤဃီဒ်တၢ်ကဲဝဲပှၤကူပှၤပှဲၤ တၢ်တဲသ့ၣ်ညါတံၤသ့ၣ်မုၢ်ဂၤသ့ၣ်ဖါတံၢ်သ့ၣ်, ကွၢ်လၢသုသ့ၣ် ဒီးတဘျီန့ၣ်ပှၤကွဲလီၤသးဒီး ဟဲက့ၤကဒီးလၢဖါသံကွဲၤတဝီန့ၣ်, တဘျီန့ၣ်စးထီၣ်တနံၤန့ၣ်ဆူညါန့ၣ် ပှၤတဝီဖိတရၢန့ၣ်ပာ်လီၤသး မ့ၢ်ဘၣ်ဃးလၢတဝီဖးဒိၣ်ဒုး ပက့ၤမၤဘုဟုတနံၤညါ မ့ၢ်ကတၢၢ်ဒုးလၢခဲမုၢ်တနံၤပတက့ၤလၢၤဘၣ်, ပကဘၣ်ပာ်ကဲထီၣ်က့ၤလၢပှၢ်လီၤ. တဘျီန့ၣ်မ့မ့ၢ်လၢဖါသံကွဲၤန့ၣ် နတၢ်ပှၤတဝီဖိပှၤသ့ၣ်ညါလၢမိၤဆိဝဲဒုးအိၣ်ဒီးတၢ်သ့တၢ်ဘၣ်တၢ် တၢ်ဂ့ၤတၢ်ဝါတၢ်ပံတၢ်ကျၢၤန့ၣ် ပှၤပာ်လူၤဘၣ်ပှၤအဲၣ်ဘၣ်ဝဲအီၤန့ၣ် နကွၢ်ဒီးဂ့ၤ, တဲသူန့ၣ် ပှၤကနၣ် တဲဝါန့ၣ် ပှၤကနၣ်လီၤ. ဒီးပှၤမ့ၢ်ကမၤတၢ်တမံၤမံၤန့ၣ် ပှၤအါတက့ၢ်လၢပှၤလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢ နမိၤဆိဖးဒိၣ်ဖါသံကွဲၤန့ၣ် ဒီးတၢ်တဲကဒီးဝဲဖဲန့ၣ်တယံာ်တမီၢ်ဘၣ်န့ၣ် ဖါသံကွဲၤန့ၣ် ပှၤပာ်ထီၣ်က့ၤလၢတဝီသးပှၢ်န့ၣ် ဒီးတုၤလၢမိၤဆိဖးဒိၣ် ဖ ဖးသံကွဲကဲထီၣ်ဒီးဝီသးပှၢ်လီၤဒုး မူဒါအါထီၣ်ဖုတစဲးကွဲဖိ ဘၣ်ကွၢ်ဒံးကွၢ်ဖိ တဘျီန့ၣ် အကစၢ်ပာ်လီၤသး နတဘျီညါဒုး ယမ့ၢ်ဟးဃုအီၣ်ဃးတဒုး ဆၢဆၢမးယကဟးတဘျီ ဆၢဆၢမးယကဟးတဘျီလီၤ. ယတဟးပိာ်မၤလၢၤဘၣ်. ကဲထီၣ်လၢမိၢ်ဒိၣ်ပၢ်ဒိၣ်လၢတဝီသးမုၢ်သးပှၢ်လီၤန့ၣ် တဘျီန့ၣ် မိၤဆိဖးဒိၣ်ဖးသံကွဲန့ၣ် အိၣ်မုာ်အိၣ်ခုၣ်ဖံးအီၣ်မၤအီၣ် ဒီးအိၣ်မူအိၣ်ဂဲၤဝဲလၢတၢ်မုာ်တၢ်ခုၣ်အပူၤဒီး ကတၢၢ်ဝဲဒၣ်န့ၣ်လီၤ. မိၤဆိဖးဒိၣ်ဖးသံကွဲအတၢ်လဲၤကျဲ ကတၢၢ်ဝဲဒၣ်လံ. အဃိန့ၣ် တၢ်တဲဖိတဖျၢၣ်ဒုး ပှၤမၤသးလၢအကတၢၢ်ဟဲနၤဘံဘူက့ၤနီၤ, ဒီးပှၤတနီၤကနၣ်ဝဲကလီၤတိၢ်ဖုး, အဃိန့ၣ် ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်လၢကၠီပှၤမ့ၢ်ဒီးဝံသးစူၤလီၤ. စံးဘျုးအဝဲကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တမၤဘၣ်အီၤဘၣ်ဒိၣ် အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဘၣ်ဒံးဖိဖိလံၤကိးဂၤဒဲး, ဒီးယစ့ပျးနသု ဘၣ်ဃးလၢဘျါအံၤဂ့ၢ်ကျိၤဒုဒီး သုကနၣ်ဒီးပဲာ်ထံနီၤဖးက့ၤအီၤ. အဃိန့ၣ်နီၤ လၢပျၢၤလၢညါန့ၣ် ပှၤတ့ဝဲတမျိုး ခဲခဲအံၤသ့ၣ်ဂ့ၤဘၣ်သ့ၣ်သ့ၣ် ပှၤကတ့ဝဲနီၤ တၢ်ထံကီၢ်လဲၤထီၣ်လဲၤထီလီၤဒုး ပှၤတ့ဝဲအါမံၤအါမျိုးလီၤ ဘျါအံၤန့ၣ်. အဃိန့ၣ်န့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ဒီးပကတိၤလီၤကဒီးပသးလၢဂီၤနီၤတဟါ လၢမ့ၢ်ချုးမးကတဲက့ၤလီၤ မ့ၢ်တချုးဒုးဟဲတဲနသ့ယမး. အဃိန့ၣ် ဆိကမိၣ်မ့ၢ်ဟဲက့ၤကဒီးတခီဒီး ယကတဲနသုလၢ မိၤဆိဖးဒိၣ်ဖးဘံၣ်ခိၣ်, ဒီးပှၤလၢမ့ၢ်ဘၣ်သးကနၣ်ဝဲမုၢ်ယဲၢ်ဖဲန့ၣ်နီၤ, ဒီးယကတဲဒ် ဒီးယကလဲၤပာ်လီၤနသုလၢ Karen Scary Book, Karen Scary Book YouTube channel ပူၤနီၤ. အဃိန့ၣ်ဒီး လၢယတဲမ့ၢ်ဝံၤမး ခဲဒုးယန့ၢ်ဘၣ်မုၢ်ယဲၢ်ဖဲအကူလၢာ်လံ တၢ်မ့ၢ်သးလၢ ယတဲတချုးဒံးဘၣ်နၤဧၢ. အဃိန့ၣ်ဒီးဝံသးစူၤလီၤ. ဒီးပတၢ်ဆၢကတီၢ်မ့ၢ်ဒၣ်ပှဲၤလီၤနီၤ. Thank you, bye bye လီၤနီၤ.